ကဲ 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 ကဲနီၤ ဂီၤနံၤ နၤဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး မုၢ်ဂၢ်ဖါတံၢ် ခိၣ်နၢ်သရၣ်သမါကိးဒံနီၢ်ဂၤဒဲးနီၤ. ခဲအံၤတဟါညါအံၤ ပဟဲဒီး ပတိကဒီးလိာ်သးဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိလိာ်သးဒီးကညီ library လၢတဟါညါအံၤန့ၣ် ကညီ library ကဟဲတဲယုာ်န့ၢ်သုတၢ်တဲလၢအသီတယုၢ်ကဒီးနီၤ. ဒီးတၢ်တဲလၢကညီ library ကဟဲတဲန့ၢ်သုလၢတဟါညါအံၤန့ၣ် ကညီ library ပာ်လီၤဝဲအခိၣ်တီဒ်အမ့ၢ်ဝဲဒၣ် ပၢ်လၢအအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, ပၢ်လၢအအိၣ်ဒီးတၢ်ဒိသူၣ်ဒိသး, ပၢ်လၢအယိၤအတီတဂၤအဂ့ၢ်န့ၣ်လီၤ. ခိၣ်ဃိန့ၣ် တၢ်တဲတယုၢ်အံၤန့ၣ် မ့ၢ်အခိၣ်တီကဟဲမၤသးဒ်လဲၣ်, မ့ၢ်ဒ်အခိၣ်တီအသိးဒီး ဒီးအဝဲအတၢ်ဂ့ၢ်တၢ်ကျိၤကဟဲမၤသးဒ်လဲၣ်န့ၣ်ဒီး ပကဟဲဒီးဒိကနၣ်သကိးစၢ်ကွၢ်နီၤ. ပတဲယံာ်ဒီးယံာ်လီၤ ပကလဲၤလၢပတၢ်တဲနီၤ. တၢ်တဲလၢကညီ library တဲဝဲသ့ၣ်တဖၣ်အံၤဒ်ကညီ library တဲညီနုၢ်အသိးလီၤ. တမ့ၢ်ဝဲဒၣ်လၢကညီ library အိၣ်တၢ်ကၢၣ်သး, တမ့ၢ်ဝဲဒၣ်လၢကညီ library အိၣ်ဒီးတၢ်ဖံးတၢ်မၤတအိၣ်ဘၣ်. မ့ၢ်ဝဲဒၣ်လၢကညီ library အိၣ်ဒီးဆိကမိၣ်ထီၣ်ဒီး ကဟးတဲကးကီး ကဟးတဲဆူကီး ဒ်သိးပှၤတဲနါစံၣ်နါစိၤအသိးန့ၣ်ဒုး တမ့ၢ်ယတဲကဘၣ်က့ၢ်ဘၣ်ယၤန့ၣ်နီၤ. အဝဲအံၤမ့ၢ်ယဒိးန့ၢ်ဘၣ်ဝဲဒၣ်လၢ မုၢ်ဂၢ်ဖါတံၢ် ဒီးသမူသကိးသ့ၣ်တဖၣ်အအိၣ် တဘျီဘျီန့ၣ် ယကနၣ်ဘၣ်ဝဲဒၣ်လၢ အဝဲ ခိၣ်နၢ်သရၣ်သမါသဲး အဝဲကတိၤလီၤတၢ်ဒီး ယတိၢ်န့ၢ်ဖံးဃာ်ဝဲနီၤ. ခိၣ်ဃိန့ၣ်ဒီး တၢ်တဲတယုၢ်အံၤဒုး ယနာ်လၢ သုမ့ၢ်ဒိကနၣ်အီၤလီၤတံၢ်လီၤဆဲး, ဒီးသုမ့ၢ်ဒိကနၣ်အီၤဘၢဘၢဘၢဒီး ဆိကမိၣ်လၢအဂ့ၢ်အကျိၤန့ၣ်ဒုး ကညီ library နာ်လၢ သုကဒိးန့ၢ်ဘၣ်ဝဲဒၣ် အဝဲ တၢ်မၤလိမၤဒိး သုကဒိးန့ၢ်ဘၣ်ဝဲဒၣ် တၢ်မၤလိတခါခါန့ၣ်လီၤ. အခိၣ်ဃိန့ၣ်ဒီး ဒ်ကညီ library နၢ်ဟူဘၣ်ဝဲဝံၤဒီး ကဲထီၣ်န့ၢ်ဝဲဒၣ်ကညီ library အတၢ်မၤလိမၤဒိးခိၣ်ဃိန့ၣ်ဒီး ကညီ library သးအိၣ်နီၤလီၤခီလီၤဝဲဒၣ်လၢ online ပူၤန့ၣ်လီၤ. အခိၣ်ဃိခဲန့ၣ်အံၤန့ၣ် အဝဲ ကညီ library ကတဲပၠးသုခဲန့ၣ်န့ၣ် ပၢ်တဂၤအံၤန့ၣ် တမ့ၢ်ဝဲဒၣ်ပၢ်လၢအိၣ်ကူအိၣ်လၢဒီးဖိဒီးမါ လၢလၢပှဲၤပှဲၤဘၣ်. မ့ၢ်ဝဲဒၣ် အဝဲဒၣ် ပၢ်ကမဲတဂၤလီၤ. ပၢ်ကမဲတဂၤလီၤ. ဒီးပၢ်ကမဲတဂၤအံၤန့ၣ် ကညီ library လဲၤနၢ်ဟူဝဲအဂ့ၢ်အကျိၤ ဒီးလဲၤဒိးန့ၢ်ဘၣ်ဝဲဒၣ် ဖဲလဲၣ်န့ၣ်ဒီး ဒိးန့ၢ်ဘၣ်လၢကညီ library အဖါတံၢ်အအိၣ်န့ၣ်လီၤ. တဘျီန့ၣ် ကညီ library ဆဲးလီၤအိၣ်သကိးဝဲဒၣ် phone လၢကညီ library အဖါတံၢ်အအိၣ်န့ၣ်, ဒီးတဲသကိးဝဲဒၣ်ဖါတံၢ်န့ၣ် ပတဲသကိးဒၣ်တၢ်ဂ့ၢ်တခါတခါတခါ, တဲသကိးဝံၤဘျီဒီး အဝဲကညီ library အဝဲ စးဝဲဒၣ်ကညီ library အတံၢ်န့ၣ် ဝဲတံၢ်စးဝဲဒၣ်တံၢ်, အဝဲ တဟါညါယသးအိၣ်တဲလီၤတၢ်ဃဲၤပူတယုၢ်န့ၣ် မ့ၢ်တၢ်ဃဲၤပူသ့ၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်အိၣ်ခါခါယဲ တဲဝဲဒၣ်န့ၣ် အဲၣ်ဒိးတဲဒၣ်မး ယအဲၣ်ဒိးတဲလၢ ယအဲၣ်ဒိးယၤန့ၣ် ယအဲၣ်ဒိးဟးတဲနၢ်စံၣ်နၢ်စိၤဒၣ် ယအဲၣ်ဒိးတဲလၢတၢ်ခဲလၢာ်ခဲဆ့န့ၣ် လၢကကဲထီၣ်ဝဲဒၣ်ပှၤကညီတဂၤအတၢ်အိၣ်မူအလုၢ်အလၢ်သကဲးပဝး, ကဲသိးကဘှီလိာ်သးမ့ၢ်ဂ့ၤ, ကဲသိးကဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါတၢ်မၤလိမၤဒိးမ့ၢ်ဂ့ၤန့ၣ်လီၤ. မ့မ့ၢ်ယၤန့ၣ်ဒုး ပတဲပၠးနၤသ့ဝဲယၤတဲဝဲဒၣ်, ကဲမ့ၢ်ယၤနတဲပၠးဝဲယၤထံ မ့ၢ်တဲပၠးနတဲဝဲဒၣ် ကတဲပၠးဂုာ်နၤ အဝဲ တံတီၤပျၢ်အဝဲ အဂ့ၢ်မးနီၤ, တံတီၤပျၢ် တဲပၠးယၤတဲ, တဲဝဲဒၣ်တံတီၤပျၢ်နီၤ, လၢတံၤဖိသၣ်ခွါခါန့ၣ် တဲဝဲဒၣ်, တံၤဖိသၣ်ဖဲကအိၣ် 15 16 ဒံးခါန့ၣ်န့ၣ်, အဝဲလၢ အဝဲနဖုသ့ၣ်အကၠိန့ၣ် တဲဝဲဒၣ်, အဝဲလၢဒူလၢသဝီန့ၣ် အဝဲ ဖါတံၢ်အိၣ်ဝဲတဂၤ တဲဝဲဒၣ်. ဖဲန့ၣ်ခါန့ၣ်ဒုး ဒူသဝီဒုး မ့ၢ်ဒူသဝီလၢအဆံးဒံးလီၤ တဲဝဲဒၣ်. မ့ၢ်ဒူသဝီလၢအဆံးဒံးလီၤ. ဘၣ်ဆၣ်သနာ်က့ ပသဝီန့ၣ် တဲဝဲဒၣ် ဒီးခူဒီးဝ့ၢ်ဒုးတယံၤအီၤသးဒိၣ်ဒိၣ်ဘၣ် တဲဝဲဒၣ်. မ့ၢ်သဝီလၢအဆံးဒံးလီၤ. ပှၤလ့ထီၣ်လ့လိၤ ဒီးဖဲန့ၣ်ခါန့ၣ် ပှၤလ့ထီၣ်လ့လိၤဒီးတဘၣ်ပျံၤတၢ်ဒိၣ်ဒိၣ်ယီၢ်ကူၣ်န့ၣ်က့ဘၣ်. ဘၣ်ဆၣ်သနာ်က့ဃီဒီး တဘျီတခီၣ်ဒီး နဘၣ်ပျံၤဝဲလၢ ပှၤတဲဝဲဒၣ် ပှၤကညီသုး ဒီးပယီၤသုး ကတိၤဘၣ်ဖုးလိာ်သး. ပှၤကညီသုးဒီးပယီၤသုး မ့ၢ်တိၤဘၣ်ဖုးလိာ်သးတဘျီတခီၣ်န့ၣ် အဝဲအတၢ်ဒုးမ့ၢ်ကဲထီၣ်န့ၣ် ကဲဝဲတၢ်ကီတၢ်ခဲလၢပလ့ထီၣ်လ့လိၤယၤန့ၣ်လီၤမး တဲဝဲ. ဖဲန့ၣ်ခါန့ၣ် ကျိၣ်စ့နာ်က့တၢ်ဘိဒံး တဲဝဲဒၣ်. အခိၣ်ဃိန့ၣ်ဃီဒီး နလ့ထီၣ်လ့လိၤ လဲၤပှ့ၤဒၣ်သဲး မ့ၢ်တတိမ့ၢ်ဘၣ်သဂၢၢ်ဘၣ်န့ၣ် တဲဝဲတဘၣ်နီတမံၤယဲၢ်ဘၣ် တဲဝဲဒၣ်. အခိၣ်ဃိန့ၣ် ဖဲပအိၣ်ဖဲဖဲန့ၣ် တဲဝဲဒၣ် ဖါတံၢ်တဂၤန့ၣ် ဒိၣ်ထီၣ်ဃုာ်ဘၣ်ဒီးနဖုသဲးလီၤ တဲဝဲဒၣ်. ဖဲန့ၣ်ခါန့ၣ်န့ၣ် အဝဲ ပဝဲဒၣ်ဒုး ပဖိသၣ်ခွါထီၣ်လံ တဲဝဲဒၣ်. မ့မ့ၢ်လၢ တံတီၤပျၢ်ဒုး အဝဲမၤသးညါအိၣ်ထီၣ်လံဖဲန့ၣ်. တၢ်လၢတံတီၤပျၢ်တဂၤန့ၣ် စးထီၣ်လၢတံထံၣ်ဘၣ်အီၤန့ၣ် အဝဲတမ့ၢ်ဝဲဒၣ်ပှၤတဂၤလၢပိာ်အါတဲအါတၢ်ဘၣ် တဲဝဲဒၣ်. ဒီးဝဲပအိၣ်ဒူပအိၣ်သဝီန့ၣ် တဲဝဲ တမ့ၢ်လၢတၢ်လၢတၢ်ပှဲၤက့ၢ်ဘၣ် တဲဝဲဒၣ်. ပှၤမၤတနံၤအီၣ်တနံၤ ဖဲန့ၣ်ခါဒုး ပှၤကူၣ်လဲၤမၤကၤအီၣ်တၢ် ပှၤလုၢ်အီၣ်သးသမူဒုးကျဲအိၣ်ဝဲဒီဒူၣ်ဒီး တနီၤနီၤလၢဃုခးအီၣ်တၢ်ဒီးအိၣ် တဲဝဲဒၣ်. တနီၤနီၤလၢ အဝဲ သူၣ်ဘုဖျးဘု ဒီး သူၣ်ဃုာ်မၤဃုာ်ဒီး ဆးအီၣ်ဝဲဒၣ်အတၢ်သူတၢ်သၣ်အတၢ်တံၢ်တၢ်ဘိသ့ၣ်တဖၣ်န့ၣ်အိၣ်က့ၤ ဒီးတနီၤနီၤ ဘုၣ်ထိၣ်ဘုၣ်ဆီ ဘုၣ်ကျီၢ်ဘုၣ်ပနၢ်သ့ၣ် ဆးအီၣ်ဝဲဒၣ်န့ၣ်အိၣ်က့ၤ. ဘၣ်ဆၣ်သနာ်က့ မ့မ့ၢ်တံတီၤပျၢ်တဂၤန့ၣ်ဒီး တၢ်တအိၣ်တယၢၤဘၣ် တဲဝဲဒၣ်. ပမ့ၢ်ထံၣ်ဘၣ်ဖဲလၢအဝဲ ထီၣ်ပှၢ်အခါဒုး အဝဲအဖိအိၣ်ဝဲဒၣ်တဂၤက့ၤ တဲဝဲဒၣ်. ဖဲအဝဲထီၣ်ပှၢ်ဝဲဒၣ်ဒီး မုၢ်ဂၤဆၢကတီၢ်န့ၣ်ဒုး အဝဲတမ့ၢ်ပှၤလၢတၢ်အိၣ်တၢ်ယၢၤဘၣ်. ဒီးအဝဲမ့ၢ်ပှၤလၢအအဲၣ်မံၤပှၢ်မ့ၢ်ဂ့ၤ, ဒီးအဝဲအမါစ့ၢ်ကီးန့ၣ် မ့ၢ်ပှၤလၢအအဲၣ်မံၤပှၢ်ခံန့ၣ် ယၢ်ခီပၤ, အဝဲသ့ၣ်န့ၣ် တၢ်ပာ်သူၣ်ပာ်သးကဆှဲကဆှီဂ့ၤမး တီလိၤဂ့ၤမး တၢ်တအိၣ်ဘၣ်နာ်က့န့ၣ် တဟးဟံးလိၢ်ပှၤတၢ်ဘၣ် တဲဝဲဒၣ်. ဘၣ်ဃးတၢ်ဟးဟံးလိၢ်ဟးဟံးဒွဲပှၤတၢ်, တၢ်မၤထီၣ်ဒ့ၣ်မၤထီၣ်ကမၣ်န့ၣ်ဒုး ပှၤ အဝဲတမၤဝဲဘၣ်နီၤ. ဒီးဖဲအတၢ်အိၣ်န့ၣ်ဒီး အီၣ်လီၤ, ဒီးမၤယိယိအီၣ်ယိယိ, ဘၣ်ဃးလၢသ့လၢမ့ၤ ဘၣ်ဃးလၢ တၢ်ဒူတၢ်ကလၤသ့ၣ်မတၤန့ၣ် ပှၤတဂၤန့ၣ် တအိၣ်ဘၣ်န့ၣ် စးလၢတံၤသ့ၣ်ညါအီၤန့ၣ် တဲဝဲဒၣ် တံၤပာ်သူၣ်ပာ်သးဘၣ်န့ၣ်, ဒီးတကးဒံးဘၣ်ဃီဒီး ပလဲၤဟးအိၣ်တကိးဘၣ်လၢအဟံၣ်အဃီဒံးကဲ တဲဝဲဒၣ်. ဖဲဖဲန့ၣ်ဘျီဒုး အဝဲ ထီၣ်ပှၢ်ဝဲဒၣ်ဒီး မုၢ်ဂၤန့ၣ်တယံာ်ဒီးမီၢ်ဘၣ်န့ၣ် အဝဲမုၢ်ဂၤန့ၣ်ဒုး ခီဖျိလၢ တၢ်ဆါဟံၣ်တအိၣ်ဒံးဘၣ်, ပှၤကူစါယါဘျါဒီးသ့ၣ်ဃံဝၣ်စဲးအဃိန့ၣ်ဒီး မုၢ်ဂၤတၢ်ဆါတခါန့ၣ်ဒုး သ့ၣ်ဃံဝၣ်စဲးကူဝဲတန့ၢ်ဘၣ် တဲဝဲဒၣ်. ဖဲန့ၣ်ဘျီဒီး အဝဲဘၣ်ဖဲဝဲအဖိမုၣ်ဂၤန့ၣ် ကအိၣ်ဝဲဒၣ်ဖဲတနံၣ်ဧါခံနံၣ်ဧါ ဝဲခံနံၣ်ဖိဆူၣ်ကတၢၢ်လီၤတဲ. အဝဲမုၢ်ဂၤန့ၣ်သံသဒၣ်အီၤ ပာ်လီၤတဲာ်အီၤ ဒီးအဝဲအိၣ်ဘၣ် အဝဲဒိးန့ၢ်ဘၣ်ဝဲဖိတဂၤဒီး မုၢ်ဂၤပာ်လီၤတဲာ်အီၤ, မုၢ်ဂၤပာ်လီၤတဲာ်အီၤဒုး ပှၤကစၢ်သူၣ်ဘၣ်ဖှီၣ်သးဘၣ်ဖှီၣ် ကစၢ်သူၣ်ဘၣ်ဒိသးဘၣ်ဒိယ့နီၤ. ဒီးသူၣ်ဘၣ်ဖှီၣ်သးဘၣ်ဖှီၣ် သူၣ်ဘၣ်ဒိသးဘၣ်ဒိ ဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်ပှၤပၢ်တဂၤဒီး တအဲၣ်ဒိးပာ်ဖျါဝဲဒၣ် အတၢ်သူၣ်ကိၢ်သးဂီၤ တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်လီၤဘှံးသးလီၤဘှံးလၢဒံၣ်ဖိသ့ၣ်တဖၣ်အဂီၢ်ဘၣ် တဲဝဲဒၣ်. အခိၣ်ဃိန့ၣ်ဒီး အဖီခိၣ်ဘၣ်ဒီး အဝဲဒုး အနီၢ်ကစၢ်ဒၣ်ဝဲ ထီဘိန့ၣ်ပာ်ဖျါတၢ်သူၣ်ဖှံသးညီဒီး တဲဘၣ်ဝဲဒၣ်အဖိန့ၣ်လၢတၢ်တီတၢ်လိၤလီၤ. ဒီးအဝဲအတၢ်အိၣ်မူန့ၣ်ဒုး တမ့ၢ်လၢအလီၤတိၢ်လီၤဆီယဲၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤကညီတဂၤဒီးတဂၤန့ၣ် တဲဝဲဒၣ်ဖိဒိၣ် တၢ်ဟ့ၣ်ဝဲဒၣ်အတၢ်သ့တၢ်ဘၣ်, တၢ်ဟ့ၣ်ဝဲဒၣ်အတၢ်လၢ်ဖိ တဒ်သိးလိာ်သးကိးဂၤဒဲးဘၣ် တဲဝဲဒၣ်. မ့ၢ်ဖါတံၢ်တီၤပျၢ်န့ၣ်ဒုး အဝဲမ့ၢ်ပှၤတဂၤလၢ အဝဲတၢ်ဟ့ၣ်အီၤတၢ်သ့တၢ်လၢ်အိၣ်တခါလၢ အဝဲကၠိပျၢ်ဝဲဒၣ် အဝဲတၢ်ဂီၤတစဲးန့ၣ် တၢ်ဂီၤပှၤကၠိပျၢ်ဝဲလၢသ့ၣ်မ့ၢ်ဂ့ၤ, ပှၤကၠိပျၢ်ဝဲဒၣ်လၢ အဝဲ ပှၤမၤန့ၢ်လၢကပ့ၤသ့ၣ်မ့ၢ်ဂ့ၤ လၢလၢၢ်သ့ၣ်မ့ၢ်ဂ့ၤ အဝဲမၤဝဲသ့ကိးမံၤဒဲးလီၤ တဲဝဲဒၣ်. ဒီးအဝဲန့ၣ်ဒုး အတၢ်သ့တၢ်ဘၣ်အိၣ်န့ၣ်တခါနၤ အတၢ်သ့တၢ်ဘၣ်တခါန့ၣ်န့ၣ် အဝဲ ထီဘိန့ၣ်ပှၤစဲးအီၤ အဝဲမၤထံဒဲးနုၢ်မ့ၢ်ဂ့ၤ မတၤဒုမ့ၢ်ဂ့ၤ အဝဲတ့ဝဲသ့ယ့ၤနီၤ ထံဒဲးနုၢ်ဖိမတၤဖိန့ၣ် အခိၣ်ဃိန့ၣ်ဟီဒီး အဝဲအတၢ်သ့တၢ်ဘၣ်တခါန့ၣ် အဝဲလုၢ်အီၣ်အဖိမုၣ်မူက့ၤနၤ အဝဲလုၢ်အီၣ်အဖိမုၣ် အဝဲလုၢ်အီၣ်အဖိမုၣ်န့ၣ်နီၤ အဝဲလုၢ်အီၣ်ဖိမုၣ်ဒီး အဝဲဘၣ်ကွၢ်ထွဲပၠးဒီး အဝဲ အမိၢ်သးပှၢ်တဂၤက့ၤဖဲန့ၣ်, အဝဲဘၣ်ကွၢ်ထွဲပၠးဒီးအမိၢ်သးပှၢ်တဂၤက့ၤ အဝဲဘၣ်ကွၢ်ထွဲဝဲဒီးအမိၢ်သးပှၢ်တဂၤ ကိၢ်ကိၢ်န့ၣ် အမိၢ်သးပှၢ်တဂၤန့ၣ် ခီဖျိလၢပှၤသူၣ်က့သးပှၢ်မ့ၢ် ပှၤသးပှၢ်တဲဝဲဒၣ်ဒီး သ့ၣ်ပှၢ်သ့ၣ်လီၤလီၤအဂံၢ်ဒီး ဝၣ်ပှၢ်ဝၣ်လီၤလီၤအဂံၢ်, ခိၣ်ဃိန့ၣ် ပမၤတဘၣ်ဘၣ်နီၤ ပသူၣ်က့သးပှၢ်ထီၣ် ပညါအိၣ်ထီၣ်ဘျီဒီး တၢ်ဆူးတၢ်ဆါဒုးဟဲပၢၢ်ထီၣ်ဝဲတခါဝံၤတခါ တခါတခါတမံၤတမံၤနီၤ. ပှၤမ့မ့ၢ်အမံၤပှၢ်တဂၤန့ၣ်ဒုး ပှၤတဲဝဲဘၣ်ဝဲဒၣ်တၢ်ခုၣ်ဘၣ်တၢ်သးဘံးမံၤန့ၣ်နီၤ. အဝဲမ့ၢ်ဂုၤဘျီ အဝဲဘၣ်အိၣ်တလီၢ်မံခိၣ်ထီဘိ လဲၤတသ့က့ၤတသ့နီၤ. ထီဘိန့ၣ်ဒီး ဖံးဂုၤမၤဂုၤဖိတဘၣ်ယၤ ကဒံဒၣ်ကိးမးမးယါန့ၣ်နီၤ. ဘျီဒုးဘၣ်အိၣ်လၢဟံၣ်လၢဃီထီဘိယါနီၤ. မ့မ့ၢ်တံတီၤပျၢ်ဒုး ဘၣ်ကွၢ်ဖဲဒီးဖိမုၣ်ခီခီ ဘၣ်ကွၢ်ထဲဖဲဒီးအမိၢ်ခီခီနီၤ. မ့ၢ်ဂုၤဘျီဒီး အဝဲဘၣ်လုၢ်အီၣ်ဖဲဒီးအသးသမူခီခီယါန့ၣ်. အခိၣ်ဃိန့ၣ်ဒီး ဂုာ်ကျဲးစၢးမၤဝဲလၢအဂ့ၤကတၢၢ်နီၤ. ဖဲန့ၣ်ဒီးဂုာ်ကျဲးစၢးကွၢ်ဝဲဒၣ်ကယီကယီဒီး အဖိမုၣ်တဂၤဒီးဒိၣ်ထီၣ်ဝဲတစဲးစဲး တစဲးစဲးနီၤ. တနံၣ်နံၣ်တနံၣ်နံၣ်နီၤ အဝဲဟီဒုးကၠိပျးဝဲတၢ်ဂီၤ ပှၤလၢခူပူၤဝ့ၢ်ပူၤသ့ၣ်တဖၣ်တဘျီခီ ဟဲဃုပှ့ၤအတၢ်ယ့ၤ ဟဲဃုပှ့ၤအတၢ်မး, ဟဲဃုပှ့ၤဝဲ, ပှၤဟဲဘျီခီၣ် ပှၤဟဲမၢလီၤဝဲထံဒဲးနုၢ်, မ့ၢ်ဂ့ၤဘျီဟဲမၢလီၤဝဲကတံၤ, တဘျီခီၣ် ပှၤဟဲမၢလီၤဝဲဒၣ် အဝဲတၢ်ဂီၤကၠိပျၢ်သ့ၣ်တဖၣ်န့ၣ်နီၤ. ဒီးဘျီခီၣ်န့ၣ် ပှၤအဝဲလၢၢ်ဒီဒီဖျၢၣ်န့ၣ် အဝဲကၠိပျၢ်တပှၢ်တၢၢ်န့ၣ်နီၤ ကဲထီၣ်ဝဲဒၣ်တၢ်ဂီၤဒီဒီဒုနီၤ. ဒီးအဝဲကၠိပျၢ်ဝဲနီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်ခါဒုန့ၣ် အဝဲခီဖျိလၢ နကူနကၤတအိၣ်ဘၣ်ဒီး ပှၤနၢ်ဟူဝဲဒီး ပှၤဟဲထီၣ်တဘျီဘျီ ပှၤဟဲဟံး, ဆၢဆၢမးပှၤဟဲဟံးတဘျီနီၤ, ဆၢဆၢပှၤဟဲဟံးတဘျီနီၤ. ဒီးအဝဲန့ၣ်ဃီဒု မၤတဘၣ်က့ဘၣ်နီၤ. ဒီးအဝဲအဖိမုၣ်န့ၣ် ဘိၣ်သးအိၣ်ကၠိက့နီၤ မ့ၢ်ဘၣ်တဲန့ၣ်, အဖိမုၣ်န့ၣ် ဘိၣ်သးအိၣ်ကၠိဘျီဒီး ဖဲဒူသဝီဒု ကၠိဒု အိၣ်က့ဖဲ အဝဲတတီၤဖိခံတီၤဖိယါန့ၣ် ကၠိဒုတအါတီၤဘၣ်ဖဲန့ၣ်. ဘၣ်ဆၣ်သနာ်က့ ဖဲကၠိဖဲန့ၣ် ဆၢကတီၢ်ဒု ပှၤမၤလိလံာ်မၤလိလဲၢ်နာ်က့ တအါကဲစီးဘၣ်နီၤ. မ့ၢ်ဝံၤဘျီဒီးဒု မ့ၢ်ဘၣ်တဲဃီန့ၣ်ဒု ဒ်ဖါတံၢ်တဲပၠးပှၤဒု အဝဲ တၢ်လၢလံာ်လၢလဲၢ်သ့ၣ်တဖၣ်အံၤန့ၣ် ပမ့ၢ်ဘၣ်တဲန့ၣ် တဲဝဲဒၣ်ဖိဒိၣ်တၢ်နးကီၢ်တမျိုးယဲၢ်တဲဝဲဒၣ်. ပမ့ၢ်ဘၣ်ကွၢ်လၢသုကၠိသုခံးအဆၢကတီၢ်အံၤဒု မၤလိဘၣ်တၢ်ဖးဂ့ၤညါတဲဝဲဒၣ်. သုအိၣ်လၢဒဲကဝီၤပူၤန့ၣ် သုမၤလိဘၣ်တၢ်အီၤဒီးသဘျ့, ခဲအံၤဒံးတကးဒံးဘၣ်န့ၣ် သုဟဲဘၣ်လၢထံချၢကီၢ်ချၢန့ၣ် တဲဝဲဒၣ် သုမၤလိဘၣ်တၢ်ဒီး သဘျ့ဒိၣ်ဒီးတဲဝဲဒၣ်နီၤ. ဘၣ်မနုၤအဃိလဲၣ်န့ၣ်ဒီး သုဒံၣ်သုဖိသ့ၣ်တဖၣ်အံၤ လဲၤထီၣ်ကၠိလဲၤဒၢးဘၣ်ဒဲးကါတဲဝဲဒၣ်. အခိၣ်ဃိန့ၣ်ဒီး အဝဲ တၢ်ခွဲးတၢ်ယာ်ဒီးဖးဂ့ၤလၢသုဂီၢ်ညါမးနီၤ. ဖဲန့ၣ်ခါဒု မ့ၢ်ဘၣ်ကွၢ်ဒု ဖါတံၢ်တီၤပျၢ်အဖိမုၣ်န့ၣ် ဒုဘိၣ်သးမၤလိ တဒိၣ်ထီထီနာ်က့ တမၤလိဘၣ်တၢ်ဘၣ်နီၤ. လဲၤမၤလိဘၣ်ဝဲဒၣ် ဒီးမ့ၢ်လဲၤမၤတၢ်ဟဲက့ၤဒီး ဘၣ်မၤစၢၤဝဲအပၢ်ယ့ၣ်နီၤ. ဖဲန့ၣ် တဘျီခီၣ်ဒီး ဘၣ်မၤစၢၤဝဲအပၢ် ဘၣ်ကွၢ်ထွဲဝဲအဖံဒီး ဖဲန့ၣ်ပှၤဖိသၣ်ဝဲဖဲဆိးဆၢကတီၢ်ဖဲန့ၣ် 11 နံၣ် 12 နံၣ်န့ၣ် ဖီမ့ၤဖီထံဒၢထံဒၢနိသ့လံ ဖိဒိၣ်ဧၢ တဲဝဲ. ဖဲန့ၣ်လီၤဒီးအဝဲ အဖိမုၣ်န့ၣ်ဒု အဝဲကၠိမဲာ်ပျၢ်န့ၣ် ဟဲက့ၤန့ၣ် လဲၤဘီးသ့ၣ်မုၣ် မၤသ့ၣ်မုၣ်ဒီးမ့ၢ်ဝံၤ ဒၢထံဒၢနိနီၤ. ဒၢထံဒၢနိဒီးမ့ၢ်ဝံၤဘျီဒီး အဝဲ ဖီမ့ၤဖီထံဒီးမၤစၢၤအပၢ်သ့ ဖဲအကြၢးအဘၣ်ဒံးဖဲန့ၣ် ဒ်ဖိသၣ်အသိးဒီး အတၢ်ဂံၢ်တၢ်ဘါဒုးအိၣ်ဒၣ်ဝဲဒ်သိးဖိသၣ်အသိးလီၤမးန့ၣ်မးနီၤ. ဘၣ်ဆၣ်သနာ်က့ဒု တၢ်သ့ၣ်ညါဒုထီၣ်ဘးဖးဒိၣ်ညါ. ဖဲတဘျီခီၣ်န့ၣ် အဝဲတဲပၠးဝဲပၢ်ယ့ၣ် ပၢ်ဧၢ တဲဝဲဒၣ်, ပဘၣ်ဟးမၤလိတၢ်သ့ၣ်ခီၣ်ထံးဝါခီၣ်ထံး ပဘၣ်မၤလိတၢ်လၢ အဝဲတီၤဖုၣ်ကယဲအံၤ ဒ်သိးပ နၢ်ဟူဘၣ် ပှၤလဲၤအိၣ်ကၠိလၢခူပူၤဝ့ၢ်ပူၤစဲးဒီး ဘိၣ်သးလဲၤအိၣ်ညီက့ၤ. အပၢ်တဲအီၤ ဖိမုၣ်ဧၢနီၤ, ဒီးပၢ်တၢ်သ့တၢ်ဘၣ်တကျါအံၤဒီး ပၢ်ဟီဒီးတဂၤခီပှၤက့ၤလီၤတဲ, အဝဲကမၤတၢ်ဒိၣ်ဒိၣ်မုၢ်မုၢ်ဟီဒီး မၤတနံၣ်တတုၤအီၤထီၣ်ဘးယဲၢ်ဘၣ်နီၤ. ပှၤလၢကမၤစၢၤပှၤတုၤလီၤတီၤလီၤဟီဒီးတအိၣ်ကဲဘၣ်နီၤ. ပမၤတနံၤဂီၢ်တနံၤဂီၢ်ဒီး တဘျီတခီၣ်ဒီးပှၤဟဲပှ့ၤပတၢ်အိၣ်က့ တဘျီခီၣ်ဒီးပှၤဟဲပှ့ၤပတၢ်တအိၣ်ကဲဘၣ်တဲနီၤ. မ့ၢ်ဝံၤဘျီဒီး ပမၤတနံၤဂီၢ်နံၤဂီၢ်ယဲၢ်အံၤဒီး ပကဆၢနၤကၠိဒိၣ်ကၠိထီဒုန့ၢ်ဧါနီၤ. ဘၣ်ဆၣ်သနာ်က့တဲတဘၣ်ဘၣ်နီၤ ပတၢ်အိၣ်မူဒု အိၣ်ဒၣ်ဝဲဒၣ်လၢ ထူစုပူၤယွၤစုပူၤ အိၣ်ဝဲဒၣ်လၢတၢ်ထံတၢ်တီကစၢ်စုပူၤလီၤမးနီၤ. ဖိမုၣ်သးဆံးတဂ့ၤ, သးဟးဂီၤတဂ့ၤ, ဒ်နမ့ၢ်တၢ်အသိးဒီးသးမံအီၤ, အခိၣ်ဃိန့ၣ်ဒီးတလိၣ်ဘၣ်နီၤ. တၢ်မ့ၢ်ဘၣ်က့ၤတၢ်ထံတၢ်တီကစၢ်အသးဒီး ကျဲမ့ၢ်အိၣ်ဃိအသးတဘိဘိဒီး ဘၣ်သ့ၣ်သ့ၣ်ဒီး ပၢ် ဆှၢနၤ ပၢ်မၤလိနၤ လၢကျဲအဂၤကသ့တဘိဘိဧါ. ဘၣ်ဆၣ်သနာ်က့ဒီး လီၤလီၤဆဲးဆဲးခါန့ၣ်ဒု ပၢ်ကမၤလိနၤယိယိဖိလၢ အဝဲ တ့ထီၣ်ထံဒဲးနုၢ်တ့ကတံၤသဲးကၠူအံၤမး, ဒီးတၢ်သ့တၢ်ဘၣ်မ့ၢ်အိၣ်တၢ်တကျါအံၤဒု မ့ၢ်လီၤဘၣ် အယ့ပီၤ တပှၢ်ကတၢၢ်ဒု ပၢ်နၤလၢ ဒ်ပၢ်လုၢ်အီၣ်နၤသ့အသိးဒု နနာ်က့ဒီး နလုၢ်အီၣ်နသး ကသ့ဝဲက့နီၤ. အဃိန့ၣ် တဘၣ်သးဟးဂီၤ အဃိန့ၣ်ဒီး တဘၣ်ဆိကမိၣ်ဆံးလီၤနသးတဂ့ၤ, တဘၣ်သးဆံးလီၤသးတဂ့ၤ. တၢ်ခဲလၢာ်န့ၣ် ပတထံၣ်ကၠိတၢ်ဆူမဲာ်ညါဘၣ် တဲဝဲဒၣ်. ဒီးပထံၣ်ကၠိတၢ် ဒီးပသ့ၣ်ညါကၠိတၢ်ထဲတၢ်ကပီၤခဲလီၤ, မုၢ်မ့ၢ်ခံးလီၤဒီး ပကွၢ်ကၠိတၢ်လၢယံၤတဖျါလၢၤဘၣ် တဲဝဲဒၣ်. အဃိန့ၣ်ဒီး ပသ့ၣ်ညါတၢ်ဒ်ပသ့ၣ်ညါအသိး, ပထံၣ်တၢ်ဖဲပတၢ်ဒုးထံၣ်ပှၤအဆၢကတီၢ်လီၤနီၤ. အဃိန့ၣ် သးဟးဂီၤတဂ့ၤ ဖိမုၣ်တဲဝဲဒၣ်. အဃိန့ၣ် အဝဲအိၣ်သူၣ်ဖှံဖှံသးဖှံဖှံအီၤ, ဒီးဖိမုၣ်န့ၣ်ဒိကနၣ်အီၤက့ၤနီၤ, ဒ်အပၢ်သိၣ်လိအီၤအသိးဒီး ဒီးမုၢ်ဆ့ၣ်ဆ့ၣ်ဟီဒီး အဝဲ လဲၤကၢဝဲကပ့ၤ, ဟးက့ၤတ့ဝဲထံဒဲးနုၢ်သ့ၣ်တဖၣ်မ့ၢ်ဂ့ၤ, ကတံၤသ့ၣ်တဖၣ်မ့ၢ်ဂ့ၤ, တပၢၤဟီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, ဒီးလိဃ့ဝဲမၤစၢၤဝဲအပၢ်န့ၣ်, တဘျီဘျီဒီးကၠိအိၣ်, တဘျီဘျီန့ၣ် ကၠိတအိၣ်က့ဘၣ်, မၤလိတၢ်န့ၣ် တမ့ၢ်အိၣ်ကိးနံၤဒဲးက့ဘၣ်တၢ်, သရူးမုၣ်သရၣ်မုၣ်ဖဲန့ၣ်သ့ၣ်မတၤဆၢကတီၢ်ဖဲန့ၣ်တဲဝဲ, ပှၤမၤလိတမ့ၢ်ပှၤအီၣ်ဘၣ်လါဘူးလါလဲ, တမ့ၢ်ပှၤအီၣ်ဘၣ်အလုၢ်အပှ့ၤနီတဂၤ, ပှၤမၤဝဲဒ်သိးလၢ ပှၤ အဝဲ တၢ်သ့တၢ်ဘၣ်အိၣ်အသိးဒီး ပှၤမၤဝဲဒ်သိးလၢ ဒ်သိးပှၤ generation မ့ၢ်ဂ့ၤ, အဝဲ သုတသးပ့ၤနီၣ်ဝဲအကျိာ်တဂ့ၤ, သုတသးပ့ၤနီၣ်ဝဲ အတၢ်စံးတၢ်ကတိၤဒီးအလံာ်အလဲၢ်တဂ့ၤမ့ၢ်နီၤ. ဖဲန့ၣ်ဒုးလံာ်ကိးလီၤဝါဒုး အမ့ၢ်တဲဒုးအိၣ်ဒၣ်ဝဲဒၣ် A B C D သ့ၣ် တစဲးတမှဲၤဂီၤတဖျၢၣ်ခံဖျၢၣ်ယဲန့ၣ်လီၤ တဲဝဲဒၣ်, ဖိဒိၣ်တဲဝဲဒၣ် တၢ်ကတိၤတဖျၢၣ်ခံဖျၢၣ် မ့ၢ်ဝံၤဘျီဒီး ကးစံကးခွ့, မ့ၢ်လံာ်ပှၤကညီန့ၣ် မ့ၢ်နကမၤလိန့ၣ်တညီဘၣ် တဲဝဲဒၣ်နီၤ. အဃိန့ၣ်ဒီး အါတက့ၢ်ပှၤသိၣ်လိဝဲလံာ်ပယီၤ ဒီးပှၤသိၣ်လိစ့ၢ်ကီးပယီၤ တၢ်စံၣ်စိၤတဲစိၤလီၤနီၤ. ပှၤကညီ တၢ်စံၣ်စိၤတဲစိၤ, ပှၤကညီအလံာ်အလဲၢ်န့ၣ်မးန့ၣ် ဘၣ်ဟးသိၣ်လိခူသူၣ်လီၤဖဲန့ၣ်တဲဝဲ. ဘၣ်ဆၣ်သနာ်က့ဒုး မ့မ့ၢ် အဝဲတံတီၤပျၢ်အဖိမုၣ်တဂၤဒုး ကမၤလိတၢ်တုၤလီၤတီၤလီၤနာ်က့န့ၣ်န့ၣ် တတုၤလီၤထီၣ်ဘးဘၣ်နီၤ. ဘၣ်ဆၣ်သနာ်က့ဘၣ်မၤစၢၤဝဲအပၢ် ဖဲလၢအတၢ်သ့တၢ်ဘၣ်အိၣ်အသိးဒီး အဝဲမၤလိဒီး မ့ၢ်ကးစံကးခွ့ဒုး ဖးဝဲဘၣ်က့နၤ, ဖိသၣ်မုၣ်တဂၤန့ၣ် မၤလိတၢ်ခိၣ်နူာ်ဖျဲးဒီးက့နၤ တဲဝဲဒၣ်. ဘၣ်ဆၣ်သနာ်က့ဒီး ကၠိဒိၣ်ကၠိထီလၢကမၤလိဝဲဒုး တအိၣ်လၢအဂီၢ်ဘၣ်. ဘၣ်ဆၣ်သနာ်က့တံတီၤပျၢ်ဒုး မၤတဘၣ်က့ဘၣ်. ဂုာ်ကျဲးစၢးစၢၤဝဲဖိမုၣ်လၢအဂ့ၤကတၢၢ်က့ ဖဲန့ၣ်ဒီးမၤဝဲဒ်န့ၣ် တဘျီတခီၣ်ဒီး အဝဲအကတံၤသ့ၣ်တဖၣ်န့ၣ်ဒီး ပှၤဟဲဒီး ပှၤပှ့ၤအတၢ်က့, ဒီးတဘျီတခီၣ်ဒီး ပှၤဟဲဒီးပှၤမၢလီၤဝဲဒၣ် လၢၢ်ထူၣ်သ့ၣ်တဖၣ်န့ၣ်ဒီး ပှၤဟ့ၣ်လီၤပှၤပျးဝဲဒီးတၢ်ဒိတၢ်ဂီၤဒီး ကၠိပျးဝဲတပှၢ်ကတၢၢ်ဒီးန့ၢ်အီၤက့, ဘုဘ့ၣ်ဘုသးအပှ့ၤသ့ၣ်မ့ၢ်ဂ့ၤနီၤ, အဝဲ အံသၣ်ဆိကမိၣ်အပှ့ၤသ့ၣ်ဒီးမၤဝဲဒ်န့ၣ်, ဒီးလၢ အဝဲသးသမူယါန့ၣ် တနံၤနံၤ တနံၤနံၤမ့ၢ်ဘၣ်တဲန့ၣ် ဖဲန့ၣ်ဃီဒီး ပှၤတံတီၤပျၢ်အမိၢ်ဒုးအိၣ်တဆူၣ်အိၣ်တချ့ဘၣ်ပျးဒီးဖဲန့ၣ်, ဒီးအဝဲမၤဝဲဒ်န့ၣ် တနံၤနံၤ တနံၤနံၤဒီး တဘျီတခီၣ်န့ၣ် အဝဲ တ့န့ၢ်ဝဲဒၣ်ဒီးလ့ၣ်ဖိတခိၣ်နီၤ, တ့န့ၢ်ဝဲဒၣ်လ့ၣ်ဖိတခိၣ်ဘျီဒီး ကတံၤသ့ၣ်တဖၣ်မ့ၢ်ဂ့ၤ, မ့ၢ်ဝံၤဘျီဒီး အဒဲးနုၢ်သ့ၣ်တဖၣ်မ့ၢ်ဂ့ၤ, အတပၢၤဟီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, အတၢ်မ့ၢ်ဃ့ထီန့ၣ်ဒီး မ့ၢ်ကဲထီၣ်န့ၣ် အဝဲ ဟးလူၤဆီၣ်ဝဲလၢသဝီပူၤန့ၣ်နီၤ, ဟးလူၤစးဝဲပှၤညီ တဘျီတခီၣ်န့ၣ် လဲၤဆီၣ်ဝဲလၢသဝီအဂၤတဖျၢၣ်ဘၣ်လဲၤဖးယံၤနီၤ, လဲၤတခီၣ်ဟးက့ၤတခီလီၤနီၤ, လဲၤတခီၣ်ဟးက့ၤတခီလီၤ. အဃိန့ၣ်ဒီး အဝဲတၢ်သဝီသ့ၣ်တမ့ၢ်အယံၤကဲဘၣ် နမ့ၢ်လဲၤဒုးကဘၣ်သဝီမုၢ်ထူၣ်ယါန့ၣ်ဒီး နဟဲက့ၤလူၤကဒါချုးနီၤ, နလဲၤမ့ၢ်တယံၤဘၣ်န့ၣ် အဝဲလဲၤဆီၣ်ဝဲ, အဝဲအကျီၢ်တအိၣ်ဘၣ် အပနၢ်တအိၣ်ကဲဘၣ်ဒီး အဝဲလဲၤဒီးအဖိမုၣ်ကဲန့ၣ် ဟးမၤအီၣ်ဝဲယါန့ၣ်ဒီး လဲၤဆီၣ်ဝဲ တဘျီခီၣ်န့ၣ်ဒီး ပှၤပှ့ၤအတၢ်ယံၤနီၤ, ပှၤပှ့ၤအတၢ်ဒီး အဟဲက့ၤဒီး ပှ့ၤအီၣ်က့ၤဒီးဘုဘ့ၣ်ဘုသး တဘျီခီၣ်ဒီး အဝဲလဲၤအီၣ်ဒီးဘုဘ့ၣ်ဘုသး, အဝဲလဲၤအီၣ်ဝဲဒီးအံသၣ်ဆိကမိၣ်သ့ၣ်မတၤလဲၤခဲလၢာ် ပှၤမ့ၢ်ပှ့ၤဒီးဆါ ပှၤမ့ၢ်လဲၤအီၤဒီး လဲၤလီၤနီၤ. အဃိန့ၣ် တံတီၤပျၢ်ဒုးမၤဝဲယါန့ၣ် တနံၤနံၤ တနံၤနံၤယါန့ၣ်, ဒီးအဝဲလုၢ်အီၣ် ဒ်အဖိအဖိမုၣ်ဒီးအမိၢ်ပၢ်သ့ၣ်အံးထွဲကွၢ်ထွဲစၢၤဝဲန့ၣ် န့ၢ်အီၣ်ဘၣ်က့ တဘျီခီၣ်ဒီးအမိၢ်ပၢ်ဒီးလိၣ်ဘၣ်ကသံၣ်ပှ့ၤက့, ဒီးကသံၣ်ဖဲန့ၣ်ပှၤ ယီဝဲကသံၣ် ပှၤဖးကသံၣ်နာ်က့ဒီး ပှၤဆါဝဲက့မးလီၤနီၤ ဝဲဘၣ် လုၢ်အီၣ်ဝဲယါန့ၣ်ဒီး ပှၤနၤကီက့နီၤ တဲဝဲဒၣ်ဖိဒိၣ်ကွၢ်လီၤ, ဘၣ်ဆၣ်သနာ်က့အိၣ်မူယိယိတီတီလီၤ, ဒီးမ့ၢ်ကွၢ်ဒီးဟါလီၤခီဒီးဘါတၢ်ဆူၣ်မး ပှၤတံတီၤပျၢ်န့ၣ်နီၤ ဘါတၢ်ဆူၣ်မးဒီး မၤအီၣ်ဝဲလုၢ်အီၣ်ဝဲဟံၣ်ဖိဃီဝဲတနံၤနံၤတနံၤနံၤဘျီဒီးယံာ်ဘျီဒီး အဖိမုၣ်န့ၣ်ဒိၣ်ထီၣ်ဒိၣ်ထီၣ်, ပှၤအိၣ်လၢ 12 13 ယံၤနၤဧၢ, 13 14 15 ဘျီဒီး ပှၤမုၣ်ကနီၤကယီလံနၤ မုၣ်ကနီၤလီၤဒီး ပှၤဖဲန့ၣ်လီၤဒီး လီၤကီးအိၣ်ယၤကၠိဒိၣ်ကၠိထီယံၤ ဖဲန့ၣ်ဒီး ပှၤဖဲန့ၣ် သ့သ့ဘၣ်ဘၣ်ဒီးက့နၤ တဲဝဲဒၣ်ဖိဒိၣ်တဲဝဲဒၣ် ဖဲန့ၣ်တၢ်သ့သ့ဘၣ်ဘၣ်ဒီးက့တဲဝဲဒၣ် တၢ်ဘၣ်ဆၢဘၣ်တီၤဃီ တဲဘၣ်တၢ်ထံတၢ်တီကစၢ်အံၤလီၤကွၢ်လီၤဝဲက့ၤဃီတသ့ၣ်ညါဘၣ်နီၤ, ဖဲန့ၣ်န့ၣ်ဒီး ဖါတနံၤန့ၣ် အဝဲတံၤကတံၤန့ၣ် အဝဲအိၣ်လၢအဟံၣ်န့ၣ် အဝဲအိၣ်လၢအဟံၣ်န့ၣ်ဘျီဒီး အဝဲဆ့ၣ်နီၤ ကၠိပျၢ်န့ၢ်ဝဲဒၣ် တၢ်ဂီၤတဒုဃဲဃဲနီၤ, ဒ်သိးပှၤ order ဝဲအသိးန့ၣ်နီၤ, အဝဲတၢ်ဂီၤတဒုန့ၣ် ပှၤ order ဝဲ, တၢ်ဂီၤဒုန့ၣ် ပှၤ order ဒု တဲဝဲဒၣ် နပှ့ၤအီၣ်ဘုကန့ၢ်တနၤခံနၤယါန့ၣ် ဘုတနၤခံနၤ အဝဲသိၣ်ဟံၣ်ဖိဃီဖိတဒူၣ်န့ၣ်ဒု အီၣ်ဘၣ်ဝဲက့ၤ အဝဲ တတံၢ်တတီၤဖိယါန့ၣ်မးနီၤ. ဖဲန့ၣ်တံၤတီၤပျၢ်ဒု အဝဲကၠိပျၢ်န့ၢ်ဝဲတၢ်ဂီၤခဲဃဲဃဲဃဲဘျီ, ဒီးမ့ၢ်ဝံၤဘျီ အဖိမုၣ်န့ၣ်ဒု တၢ်ကိၢ်ထီၣ်ယါန့ၣ် အဝဲမၤစၢၤဝဲအပၢ်လၢ ပှၤတ့ကတပၢၤဟီၣ်ခိၣ်န့ၣ်နီၤ, ပှၤတ့ကတပၢၤဟီၣ်ခိၣ်ဘျီဒီး ရ့းဝဲဃဲဃဲဃဲနီၤ, မၤဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နီၤ, ဒီးဆိကမိၣ်ဝဲလၢမ့ၢ်ဃ့ထီၣ်န့ၣ် ကလဲၤဆီၣ်ဆါဝဲဒၣ်လၢတၢ်လီၢ်အဂၤန့ၣ်, ဒီးပှၤမၢလီၤဝဲအိၣ်တဖျၢၣ်ခံဖျၢၣ်ယါန့ၣ် ဒီးပှၤမၢလီၤဝဲက့နီၤ, ပှၤမၢလီၤဝဲဘျီဒု ဖဲန့ၣ်တံၤကတံၤဃီဒု အဝဲ မၤဝဲဒီးအဒံၣ်အဖိယါန့ၣ် ဒီးအဖိမုၣ်ခံဂၤန့ၣ် မၤသကိးဝဲ မၤသကိးဝဲဘျီဒီး အိၣ်တယံာ်တမီၢ်န့ၣ် တကၠိဖိန့ၣ် ပှၤလၢအမၢအဝဲဖျါဝဲအတၢ်သဲးဝံၤဘျီဒီး ဆိကမိၣ်ဝဲကဖူလဲၤဖူသူထီၣ်ဝဲနီၤ, မ့ၢ်ဝံၤဘျီဒီးကမၤဝဲဒီးကသံၣ်ထံသဲး မ့ၢ်မ့ၢ်နီၢ်နီၢ် မၤဘျ့မၤကပီၤထီၣ်ဝဲယါန့ၣ်မးနီၤ, ပှၤတကၠိဖိဒီးသ့ၣ်ခိၣ်လၢဟဲမၢလီၤတဂၤန့ၣ်နီၤ, ဟဲတုၤညီထုက့နၤ, ပှၤလၢအမၢလီၤတဂၤန့ၣ် ဟဲတုၤဝဲဘျီ, ဟဲကိးဝဲဒၣ်ဝဲ ဝဲဒိၣ်ဖု, ဝဲဒိၣ်ဖု, ဒီးအဝဲကိးဆၢဝဲဘၣ်လီၤ, အိၣ်ဝဲတဲအိၣ်ဝဲ, ဒီးမတဂၤလီၤယၤလီၤ, အီမ့ၢ်ဧါနၤ, အီတဲအီသ့ၣ်ခိၣ်ဧဲ, ဒီးကိးလီၤသးတဲသ့ၣ်ခိၣ်တဂ့ၤသု, ပှၤတဲအီၤ, ဒီးပမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤဒ်သိးသိးလီၤ, နဲဟီဒီးနကၠိပျၢ်န့ၢ်ပှၤဒီးဝဲပက့ၤကၠီၤလီၤဒီးပက့ၤဆါက့ၤတတီၤ ပမၤအီၣ်ဂၤတဲာ်ဂၤတီၤယါလီၤ တဲဝဲဒၣ်, ကိးလီၤသးလၢသ့ၣ်ခိၣ်ဝၣ်ဘိတဂ့ၤတဲဝဲ, ပကနၣ်တဘူၣ်ဘၣ်, ဒီးပှၤတဂၤန့ၣ် ဟဲန့ၣ် သူၣ်ယိသးတီဒီးက့ၤနၤ ပှၤမၢလီၤအါတဂၤန့ၣ်, ဟဲဘျီဒု တဲဝဲဒၣ်န့ၣ် တဲဝဲဒၣ်ဒိၣ်ဖုတဲဝဲဒၣ်, ပှၤနကၠိပျၢ်တၢ်မ့ၢ်ဂ့ၤ နတ့တၢ်မ့ၢ်ဂ့ၤ, တၢ်တကျးအံၤဒုး ပှၤကွၢ်တစုလီၢ်ဂ့ၤဒိၣ်မးနီၤ, ပှၤလီၤထိးန့ၢ်သူၣ်ထိးန့ၢ်သးဒိၣ်မး က့ၤလီၤဆါအီၤဒီးထွဲက့နီၤ, ဘၣ်ဆၣ်နာ်က့ဃီဒီး ပှၤပကဟဲတဘျီတဘျီန့ၣ် ပှၤတမ့ၢ်တၢ်ညီက့ဘၣ်ယံၤက့နီၤ, နဟဲဒၢးကါဟီဒီးတတုၤလီၤဒုးဒူသုတဝီက့ဘၣ်ဒီး ဘၣ်ဟဲဘၣ်ဒီးခီၣ်တတီၤဘၣ်ဧါ, တဲဝဲဒၣ်ဘၣ်ဟဲလီၤဒီးဘၣ်ငါဝဲညီတတီၤပူၤတတီၤပှၤ, ကိးဂီၤက့နီၤ ဘၣ်ဆၣ်နာ်က့ဃီန့ၣ် တဲဝဲဒၣ်ဒိၣ်ဖု, ခဲအံၤန့ၣ်လၢခူပူၤဝ့ၢ်ပူၤန့ၣ် တဲဝဲဒၣ်, အဝဲ တၢ်လီၢ်အိၣ်ဝဲတတီၤနၤ တဲဝဲဒၣ်, အဝဲပှၤဒုးအိၣ်ထီၣ်ဝဲဒၣ်တၢ်ပြၢတခါနၤ တဲဝဲဒၣ်သ့ၣ်ခိၣ်တဂၤန့ၣ် တဲဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ပြၢတခါ တဲဝဲဒၣ်, ဒုးအိၣ်တၢ်ပြၢတခါန့ၣ် အတၢ်ပြၢန့ၣ် အဝဲ အတၢ်ပညိၣ်န့ၣ် အဝဲအဲၣ်ဒိးကွၢ်ဝဲဒၣ်ပှၤလၢ အဝဲမတဂၤလၢအကၠိပျၢ်တၢ်ဒီးကလီၤထုးန့ၢ်အသူၣ်ထုးန့ၢ်အသးတဂၤလဲၣ်နီၤ, မ့ၢ်လီၤထုးန့ၢ်အသူၣ် မ့ၢ်လီၤထုးန့ၢ်အသးန့ၣ် အဝဲန့ၣ်ကန့ၢ်ဘၣ်ဝဲဒၣ် တၢ်ဟ့ၣ်စ့ဒီဒူၣ်တဲဝဲဒၣ် တကးဒံးဘၣ် နဆိကမိၣ်ဒုး နသးသမူတစိၤဝဲဒၣ်နသးအံၤဒုး အဝဲနအီၣ်တလၢာ်လၢၤဘၣ်နီၤ, ဘၣ်မနုၤအဃိဃိလဲၣ်န့ၣ် နကဘၣ်ကၠိပျၢ်န့ၢ်အတၢ်မၤမၤလီၤ. နကဘၣ်ကၠိပျၢ်န့ၢ်အတၢ်မၤမၤလီၤ. ဘၣ်မနုၤနကၠိပျၢ်န့ၢ်အတၢ်မၤဝံၤန့ၣ် အဝဲကဟံးဝဲဘျီဒီး အဝဲကဆါက့ၤဝဲနီၤ. အဝဲကဆါက့ၤဝဲဘျီဒီး အဝဲကအီၣ်ဘၣ်ဝဲန့ၣ်နာ်က့န့ၣ် အဝဲကအံးထွဲကွၢ်ထွဲနၤနီၤ. အခိၣ်ဃိန့ၣ်ဒီး ပကွၢ်လၢနတၢ်ဖိတၢ်လံၤ ပမ့ၢ်ဆါန့ၣ်ထွဲက့ၤနၤ. အခိၣ်ဃိန့ၣ် နတလဲၤလီၤနုာ်လီၤပြၢတၢ်ဘၣ်လဲၣ်. တဲဝဲဒၣ်ဒိၣ်ဖုဧၢ တဲဝဲဒၣ် ပကလဲၤလီၤဒီးလဲၤလီၤသ့ကီက့ၤဧါ တဲဝဲဒၣ် တၢ်ပကူတအိၣ် ပကါတအိၣ် ပလံၣ်တအိၣ် မနုၤတအိၣ်လၢပလဲၤလီၤဆီဒီးလ့ၣ်ဖိယကါလီၤဒုး ပမၤဘၣ် တဲဝဲဒၣ်. မ့ၢ်ကန့ၣ်န့ၣ် ဒိၣ်ဖု မ့ၢ်ကန့ၣ်ဂ့ၤလံ တဲဝဲဒၣ်. အဝဲ နမ့ၢ်သးမ့ၢ်အိၣ်ကန့ၣ်သၢပျၢၤန့ၣ် ဆၢကတီၢ်မ့ၢ်ဘၣ်ဒီးအဝဲကဒုန့ၣ်ဒီး အဝဲနကၠိပျၢ်ဃာ်တၢ်ဂီၤတခါဖဲဖဲအံၤန့ၣ် လၢနဆိကမိၣ်လၢနကစၢ် idea လီၤ အဝဲတဟ့ၣ်ဝဲဒၣ်နအဒိအတဲာ်ဘၣ်. လၢနဆိကမိၣ်ထီၣ်လၢနကစၢ် ယတၢ်ဂီၤတခါအံၤ ယတၢ်စုသ့ခီၣ်ဘၣ်တခါအံၤ ယမ့ၢ်လဲၤလီၤပျးဒုး ယပျးဘူးမး ယန့ၣ်မး. အခိၣ်ဃိန့ၣ် ယအဲၣ်ဒိးပြၢ ယပြၢဒုးပြၢဘူးမး ယန့ၣ်မးဒုး အဝဲပကဟဲ အိၣ်ကၠိနၤမး. ဒီးအခိၣ်ဃိန့ၣ်ဟီဒုး အဝဲကပျးဝဲဒၣ်ဒုး ဖဲမုၢ်နံၤမုၢ်သီဝဲန့ၣ်ဝဲန့ၣ် ဖဲန့ၣ်ဒုး အဝဲ တံၤတီၤပျၢ်စးဝဲဒၣ်မ့ၢ်အိၣ်တ့ၢ်ဖးယံာ်ဒံးန့ၣ် အိၣ်တ့ၢ်ဒံးဘၣ်သ့ၣ်သ့ၣ်တလါဘျဲၣ်ဘျဲၣ်န့ၣ်လီၤ တဲဝဲဒၣ်. မ့မ့ၢ်တလါဘျဲၣ်ဘျဲၣ်ဒီး ယကစၢ်ကွၢ်ထံၣ်ယၤဒ်သိးပျၢ်တဲဝဲဒၣ် အခိၣ်ဃိန့ၣ် နဟဲအိၣ်ကၠိယၤမုၢ်နံၤမုၢ်သီအဝဲန့ၣ်ဝဲန့ၣ်, ဒီးယမဲာ်လၢလီၤန့ၣ် ယတသ့ၣ်ညါသ့ၣ်ခီပှၤကညီတအိၣ်ကဲဘၣ်တဲဝဲဒၣ်, ဒီးယကဘၣ်လဲၤအိၣ်လဲၤဆိးလၢမတၤတဂၤဟံၣ်လဲၣ်နီၤ, နဆၢဂီၢ်ဆၢလီၤယကကဲယံၤဂီၤ, ဒီးယကဟ့ၣ်နၤတၢ်ဘူးတၢ်လဲဟီဒုး ယတၢ်ဂံၢ်တၢ်ဘါတအိၣ်ဘၣ် ဒ်သိးပျၢ်တဲအီၤ. ဖဲန့ၣ်အဝဲတဲဘၣ်က့ၤဒ်သိးပျၢ်န့ၣ် အတလိၣ်ဘၣ်နီၤ, တၢ်ဘူးတၢ်လဲဒီးတၢ်လီၢ်တၢ်ကျဲန့ၣ်တလိၣ်ဘၣ်နီၤ, ကဲထီၣ်ပှၤကညီဖိဒီး ပှၤတဲဝဲဒၣ်ပုၢ်လီၤဃံၣ်ဒီးဝဲဝံၣ်ထီၣ် ဝဲလီၤဃံၣ်ဒီးပုၢ်ဝံၣ်ထီၣ်နီၤ, အခိၣ်ဃိန့ၣ်ဒီး ယကဟဲအိၣ်န့ၢ်နၤ, တလိၣ်ဘၣ် ယကဟဲအိၣ်န့ၢ်နၤ, တၢ်ဆၢကတီၢ်ဒ်ပသ့ၣ်နံၤဖးသီမ့ၢ်သ့န့ၣ်, ဒီးဒ်သိးပျၢ်န့ၣ် သ့ၣ်နံၤဖးသီဝဲအီၤ တၢ်ဆၢကတီၢ်ဘျီဒုးဝံၤဘျီ အဝဲသ့ၣ် လီၤမုၢ်လီၤဖးသကိးဝဲဒၣ်လီၤသးန့ၣ် ဒီးအဝဲကၠီထီၣ်ဝဲဒၣ်ဒီး ဒ်သိးပျၢ်ကၠိပျၢ်န့ၢ်အီၤတၢ်ဂီၤဖိသဲမတၤဒုးသဲ ဝံၤဝဲဘျီန့ၣ်ဒုး အဝဲကၠီထီၣ်ဝဲဒီး အဝဲတပၢၤဟီၣ်ခိၣ်ဒီးကတံၤသဲး အဝဲဘၣ်တလ့ၣ်ညါက့ၤလီၤဒီးက့ၤလီၤထုးဝဲ, ပှၤဘိၣ်န့ၣ် ဖဲန့ၣ်ပှၤဘိၣ်တၢ်ဒုး ပှၤတဘိၣ်ဝဲလၢကၠးခိဘၣ် ပှၤဃုကၠးခိဒီးကီက့ၤနီၤ, ပှၤဘိၣ်ဝဲဒၣ်လၢတကွံလၢ်, မ့မ့ၢ်ဘၣ်ပှၤဘိၣ်ဝဲဒၣ်တလးအီလၢ်သဲးယါန့ၣ်နီၤ, ဒီးဖဲန့ၣ်ဘျီဒုး အဝဲတၢထီၣ်ဝဲလီၤဒုး ပှၤက့ၤကၠီအီၤစုအီၤ, ပှၤက့ၤကၠီစုအီၤဘျီဒုး တၢ်ဘၣ်က့ၤဝဲဒီးလ့ၣ်တကုာ် မ့ၢ်ဝံၤဘျီဒီးဘၣ်က့ၤဒၢးထီၣ်ကဒါကါလၢတၢ်လီၢ်လၢအဘူးထီၣ်လၢအဝဲသ့ၣ်ဟဲဝဲတုၤန့ၣ်နီၤ. အခိၣ်ဃိန့ၣ်ဘျီဒုး ဒ်သိးပျၢ်အိၣ်လၢလီၢ်ခံဒုး ဆိကမိၣ်ထီၣ်ဝဲလီၤ တဲဝဲဒၣ်ဖိမုၣ်ဧၢ တဲဝဲဒၣ် အဝဲပကဃ့ဘါထုကဖၣ်တၢ်ဆူၣ်ဆူၣ်နီၤ, မ့ၢ်ဝံၤလီၤဒီးပကအိၣ်လၢတၢ်သူၣ်ဂ့ၤစဲသးကဆှီအပူၤ, တၢ်တခါအံၤဒုး ပကဃ့တၢ်လၢတၢ်ထံတၢ်တီကစၢ်, မ့ၢ်ဘၣ်က့ၤတၢ်ထံတၢ်တီကစၢ်သးဒုး ပလဲၤပြၢတၢ်မ့ၢ်န့ၢ်ဒုး နကအိၣ်ဘၣ်ကၠိလၢအဒိၣ်အထီနီၤ, ဖဲန့ၣ်ဘျီဒီး ဘၣ်သ့ၣ်သ့ၣ်ဒီး ပတဘၣ်ဖံးအီၣ်မၤအီၣ် ပတဘၣ်ဟးကဲကုၢ်ကဲဃၢ် ပတဘၣ်ဟးဆီၣ်လံၣ်ယါလၢၤဘၣ်နီၤ, ခိၣ်ဃိန့ၣ်ဒီး ပၢ်ကဂုာ်ကျဲးစးမၤလၢအဂ့ၤကတၢၢ်နီၤ, ခိၣ်ဃိန့ၣ်ဒီး နကဘၣ်မၤစၢၤပၢ်တဲဝဲဒၣ်, ပၢ်လိၣ်ဝဲလၢယကမၤစၢၤနၤဒၣ်ဝဲတဲဝဲဒၣ်, ဖဲန့ၣ်အပၢ်န့ၣ်လဲၤဝဲလၢထံကျိပူၤန့ၣ်နီၤ, လဲၤဃုန့ၢ်ဝဲလၢၢ်လၢဖးဒိၣ်ဒိၣ်တဖျၢၣ်နီၤ, လဲၤဃုန့ၢ်ဝဲလၢၢ်လၢဖးဒိၣ်ဒိၣ်တဖျၢၣ်ဒုး ကွၢ်ဝဲဒၣ်ဆိကမိၣ်ဝဲနီၤ, ယမ့ၢ်မၤလၢလၢၢ်ဒုးမ့ၢ်ယကၠီၤကန့ၢ်ဧါနီၤ, ဖဲန့ၣ် ဆိကမိၣ်ဒၣ်လၢၢ် ယမ့ၢ်ပျၢ်လၢလၢၢ်ဒုးဂ့ၤယကွၢ်ဒုးကွၢ်ဂ့ၤယဲနီၤ, ဘၣ်ဆၣ်သနာ်က့ဒီး ယမ့ၢ်ပျၢ်လၢသ့ၣ်ဒုးမၤသးကဖှံတစဲးနီၤတဲ, ပှၢ်အဝဲလဲၤဟီဒီးဝဲဆိကမိၣ် လၢၢ်ဒီးသ့ၣ် လၢၢ်ဒီးသ့ၣ်နီၤ, ဖဲန့ၣ်လီၤဒုး အဖိမုၣ်တဲအီၤ ပၢ် အဝဲမၤလၢသ့ၣ်နီၤ, နကမၤဒ်လဲၣ် ပတဲမ့ၢ်အိၣ်ဒီးအမဲာ်ချံဖိမတၤဖိနာ်က့သ့ၣ်ဒီး အဝဲအမဲာ်ချံန့ၣ်မၤလၢလၢၢ်နီၤ, အဃိန့ၣ်ဒီး တဘၣ်နီတမံၤဘၣ်တဲဝဲဒၣ်, ကွၢ်လၢနဆိကမိၣ်န့ၣ်, ပဝဲဆိကမိၣ်ထီၣ် ဆိကမိၣ်ထီၣ်လီၤဒုး အဝဲတဲကမၤလၢသ့ၣ်လီၤနီၤ, ဖဲန့ၣ်လီၤဝဲလဲၤဟံးန့ၢ်သ့ၣ်တကျီၢ်ဖဲန့ၣ် အဝဲလဲၤဟံးန့ၢ်ဝဲသ့ၣ်တကျီၢ်ဖးဒိၣ်န့ၣ်ဒုး လဲၤကိးလီၤဝဲသ့ၣ်တခိၣ်နီၤဖဲန့ၣ်, သ့ၣ်တခိၣ်တကျီၢ်ဖးဒိၣ်ဘျီန့ၣ်ဒီး အဝဲကိးလီၤဝဲ, ကိးလီၤဝဲဝံၤဘျီဒီး ဟဲက့ၤကၢဝဲဒီးဖိမုၣ်ခံဂၤန့ၣ် ကၢဝဲကၢဝဲဝံၤဘျီဒီး ဟဲက့ၤဘျီဒုး လိဃ့လီၤဝဲနီၤ, လိဃ့လီၤဝဲဘျီ တၢ်ဃ့ထီၣ်က့ၤ ဃ့ထီၣ်ဘျီဒုး ပှၢ်ထိးဘျ့ဝဲကၠၢ်ကၠၢ်နးနးနီၤ, ထိးဘျ့ဝဲကၠၢ်ကၠၢ်နးနးလီၤဒုး ပှၤဖဲန့ၣ် အဝဲစးထီၣ်ကၠိပျၢ်လံနီၤ, ကၠိပျၢ်ဝဲတနံၤ ခံနံၤနီၤ, ကၠိပျၢ်ဝဲ ကၠိပျၢ်ဝဲ ပှၤတၢ်ခါန့ၣ်တၢ် အဝဲဘၣ်လၢကၠိပျၢ် ဘၣ်ကၠိပျၢ်ဖးယံာ်ညါက့နီၤ, ကၠိပျၢ်ဝဲတၢ်တခါန့ၣ်လီၤ တမၤလၢတၢ်ဖံးတၢ်မၤဂုၤဂၤနီတမံၤလၢၤဘၣ်နီၤ, ဖဲန့ၣ်လီၤဒုးပှၤ မ့မ့ၢ်အမိၢ်ဟီဒုး အဝဲအိၣ်တဆူၣ်တချ့အီၣ်ဖီဒုးအီၣ်ဘၣ်မၤဒုးအီၣ်တၢ်ဒုးဝဲအးလီၤဝဲလၢဖိမုၣ်စုပူၤလီၤ, ဝဲတဲဒၣ်ဖိမုၣ် နကွၢ်နဖံန့ၣ်နီၤ, ပၢ်ပၢ်ကမၤတၢ်တခါအံၤနီၤ, ပှၤဝဲမၤဝဲနီၤ, ကၠိပျၢ်ဝဲ ခိၣ်တိၢ်န့ၣ်ကၠိပျၢ်ဝဲလၢအခိၣ်နီၤ, အခိၣ်တကၠိပျၢ်ဝဲဒီးပှၤ ခိၣ်တကၠိပျၢ်ဝဲဒီးဂံၢ်တၢန့ၣ်ကၠိပျၢ်န့ၣ်ဝဲဒီးအဖိမုၣ်နီၤ, ပှၤကၠိပျၢ်ဝဲဒီးတနံၤနံၤဒီးအသ့ၣ်န့ၣ် ခံနံၤနံၤဒီးအတၢ်ဂီၤဖိဒီးအသ့ၣ်တကျီၢ်န့ၣ်နီၤ, ထိးဘျ့ဝဲမတၤဒုဝဲ ပှၤကၠိပျၢ်ဝဲ ပှၤတလၢကကဲန့ၣ် တဘျုးသီညါက့နီၤ, ပှၤဝဲကၠိပျၢ်ဝဲကၠိပျၢ်ဝဲယံာ်ယံာ်ဘျီဒုး ပှၤ အတၢ်ကဲအီၤတကုာ်ယံာ်နီၤ, ပှၤအတၢ်ကဲအီၤတကုာ်လီၤ ကဲလၢအဖိမုၣ်တဂၤဖဲန့ၣ်, ကဲထီၣ်ဝဲဒၣ်လၢအဖိမုၣ်တဂၤဘျီ ပှၤအဖိမုၣ်ကွၢ်ဝဲဒၣ် ပၢ်တဂၤန့ၣ် ကၠိပျၢ်လၢယၤဟီတဲဝဲဒၣ်, ပကၠိပျၢ်လၢလီၤဂာ်ဝဲအဖိမုၣ်လၢကၠီနီၤ, အဖိမုၣ်န့ၣ်ကၠိပျၢ်ဝဲဒၣ်န့ၣ် အဖိမုၣ်န့ၣ် အဝဲ အခိၣ်သၣ်ဃံန့ၣ် အမဲာ်ညါန့ၣ် ခွံလီၤဝဲကဲသိးပိာ်မုၣ်တပဲာ်မ့ၢ်န့ၣ်နီၤ, မၤန့ၢ်ဝဲဒီးအမဲာ်တူၢ်ဖိသ့ၣ်မတၤ, အဝဲလဲၤဃုန့ၢ်ဝဲ, အဝဲပျၢ်န့ၢ်ဝဲဝံၤ, အဖိမုၣ်တဂၤဝံၤဘျီန့ၣ်ဒီး ပှၤကွၢ်ဒုးလီၤဂာ်က့ၤနၤ, လီၤဂာ်က့ၤဘျီဒုး အဝဲလီၢ်ခံလီၤ ပှၢ်အဝဲကၠိပျၢ်ပျၢ်ပျၢ်လၢကဲလၢအဝဲအနီၢ်ကစၢ်ခိၣ်သၣ်ဃံတဖျၢၣ်, ကဲနီၢ်ကစၢ်ခိၣ်သၣ်ဃံတဖျၢၣ် ယံာ်ယံာ်ဘျီကၠိပျါကၠိပျါ ပှၤတၢ်န့ၣ် နဘၣ်ဟံးတၢ်ဆၢကတီၢ်ယံာ်မးနီၤ, ပှၤဖဲန့ၣ်ဘၣ်ထိးဘျ့ပၠးဘၣ် အဝဲဆိကမိၣ်ပၠးနီၤ ဖဲန့ၣ်ဘၣ် မ့ၣ်အူဖးဆါဒီးလၢာ်က့နီၤ ဘၣ်ကမၤကဲလီၤပၠးမ့ၣ်အူဖဲန့ၣ်နီၤ, အဝဲမၤကဲလီၤမ့ၣ်အူဘျီဒီး ပှၤဝဲန့ၣ် ဝဲမၤဝဲမၤဝဲမၤမၤဝဲယံာ်ဘျီဒီးကဲထီၣ်ညီ ဒီဂၤက့နီၤ ဘၣ်တဲန့ၣ်နီၤ ကဲအီၤညီဒီဂၤက့ဘျီဒီး ပှၤယံာ်ဘျီဒီး အဝဲမၤဝဲဒၣ်တဖဲန့ၣ်ဒီး အဝဲဖှူဝဲဒီးကသံၣ်ထူကသံၣ်ထံဒီးတဝံၤဒံးဘၣ်ဖဲန့ၣ်, မၤဝဲဒၣ်အကၢန့ၣ်လီၤနီၤ ဖဲန့ၣ်လီၤဒီး ပှၤကွၢ်လီၤကၢဒီး ဘီးဆဲးထၢၣ်ပၠးဝဲဒီး အဝဲမၤဝဲဒၣ် မ့မ့ၢ်အနီၢ်ကစၢ်န့ၣ် အဝဲကူဒီးထဲကူနီၤ, အဝဲကူဝဲဒီးထဲကူ, မ့ၢ်ဘျီဒီးအကးဝဲဒၣ်ဒီးဆ့ကၤကွဲးကွဲးကွဲးန့ၣ်နီၤ, ဘျီဒီးအဝဲဆ့ကၤန့ၣ် အစုန့ၣ်ချံးထီၣ်ဝဲ ဆ့ကၤအစုန့ၣ်ချံးထီၣ်ဝဲဘျီဒီး လၢအစုလိၤန့ၣ် ဖီၣ်ဃာ်ဝဲဒၣ်ထးပျၢ်, အဝဲထးပျၢ်ဒီး အဝဲတူၢ်သ့ၣ်မတၤဖဲန့ၣ်နီၤ, မ့မ့ၢ်လၢအဖိမုၣ်ဟီဒီး အဝဲတီပလဲထီၣ်ဝဲဒ်န့ၣ်နီၤ, အဖိမုၣ်န့ၣ်တီပလဲထီၣ်ဘျီဒီး အဝဲအစုန့ၣ် ဖီၣ်ပၠးဝဲဒီး ထးပျၢ်ဘျီဒီး ဖီၣ်ဃာ်ဝဲအဖိမုၣ်ခီၣ်န့ၣ်ဃဲနီၤ, အဖိမုၣ်န့ၣ်ဃီဒီး ဖီၣ်လီၤဝဲဒၣ်ဖဲဖဲအခိၣ်သၣ်ဃံန့ၣ် တီပလဲဝဲ, ဖီၣ်ဒီးဘျီဃီဒီး ဝဲဆီလီၤဝဲနီၤ အဝဲဆီလီၤက့ၤဆၢထၢၣ်ဝဲဘျီ, ဖဲန့ၣ်ဝဲကိးဝဲအဖိမုၣ်န့ၣ်, တဲဒၣ်ဖိမုၣ်န့ၣ် ဟဲကွၢ်ပၠးထံၣ်အဖိမုၣ်, ပှၤအဖိမုၣ်ဟဲကွၢ်ဖိထံၣ် အဖိမုၣ်ဖုးဘၣ်သးနီၤ, တဲဝဲဒၣ်ပၢ်အံၤအံၤ တဲဝဲဒၣ်, နမၤတၢ်တခါအံၤ, အဝဲ, လၢယၤဒီးနၤဂီၢ်မး တဲဝဲပၢ် တဲဝဲဖိမုၣ် အဝဲပၢ်ကၠိပျၢ်တၢ်ဝဲဒီး လၢပၢ်သူၣ်ကံၢ်သးလဲ, လၢပၢ်တၢ်တူၢ်ဘၣ် လၢပၢ်တၢ်သူၣ်အိၣ်သးအိၣ်ဘၣ်နီၤ, ဘၣ်မနုၤအဃိလဲၣ် ပၢ်ဖိမုၣ်ဒီးအိၣ်ဒၣ်ထဲတဂၤဖိလီၤနီၤ, ပၢ်အဲၣ်ဒိး အဝဲကၠီၤကဖီထီၣ်အီၤ ဒ်သိးလၢနအိၣ်လၢပၢ်အဖံပၢ်ခိၣ်အံၤန့ၣ်နီၤ, ဘၣ်ဆၣ်သနာ်က့ ပၢ်ကၠီၤကဖီနၤတန့ၢ်ဘၣ်နီၤ, ခိၣ်ဃိန့ၣ်ဒီး ဖဲတၢ်သ့တၢ်ဘၣ်အိၣ်ဒီးပၢ်ဒီး ပၢ်သိၣ်လိနၤတၢ်သ့ၣ်တဖၣ်အံၤလီၤ. ခိၣ်ဃိန့ၣ် ပှၤအဝဲတဲပၠးဝဲလၢအဂ့ၢ်အကျိၤဘျီဒီး ပှၤလီၢ်ခံန့ၣ်ဒီး အဝဲလဲၤမၤန့ၢ်ဝဲဒီး သ့ၣ်ထုးမတၤတထုး ဟဲက့ၤယီဝဲနီၤ, ပှၤလၢညါန့ၣ် ယီတၢ်ဘၣ်မးနီၤ, ဟဲက့ၤယီဝဲဘျီန့ၣ် ပှၤအဖိမုၣ်ခိၣ်သၣ်ဃံန့ၣ် ဖှူထီၣ်ပၠးဝဲသူၣ်ကရံၣ်နီၤ, ပှၤမ့ၢ်လီၤဂာ်ခိၣ်သၣ်ဃံဆူၣ်လၢကၠီပျီနီၤ, ဝဲကၠိပျၢ်ဒီးပှၤတၢၢ်န့ၣ် လီၤဂာ်ခိၣ်သၣ်ဃံဆူၣ်လၢကၠီပျီနီၤ, မ့ၢ်ဂ့ၤဘျီဒီး လီၤပှၤမဲာ်သၣ်အဖိမုၣ်န့ၣ် နံၤကမှံထီၣ်ဝဲနီၤ, နံၤကမှံထီၣ်ဘျီဒီး အဖိမုၣ်န့ၣ် အဝဲဖီၣ်ဃာ်ဝဲပၢ်ဖံပၢ်ခိၣ်န့ၣ်, မ့ၢ်ဖံပၢ်ခိၣ်, ဖဲန့ၣ်ဘျီဒီး အဝဲ အမဲာ်တူၢ်သ့ၣ်တဖၣ်န့ၣ်ဒီး မၤန့ၢ်ဝဲဒၣ်သူၣ်ကရံၣ်ကနၤနီၤ, မ့ၢ်ဘျီအဖိမုၣ်န့ၣ် အဝဲ ကဲသိးဒုးဖှူထီၣ်ဝဲ ကဲသိးလါပိာ်ပိသ့ၣ်မတၤန့ၣ် မၤဝဲသ့မးနီၤ, ပှၤထုးထီၣ်ဝဲဒီးအလွဲၢ်သဲးမူးမူးနီၢ်နီၢ် ကကးမိၢ်နါမိၢ်ကနီၤ, ပှၤ အဖိမုၣ်န့ၣ်ဒုးကၤဝဲဒၣ်ဆ့ကၤကဲသိးလၢ ဆ့ကၤ အဝဲပိာ်မုၣ်ဖိဆ့ကၤကရၢကရၢန့ၣ်နီၤ, ဘျီဒီးတၢ်အိၣ်လၢအဖံပၢ်ခိၣ်န့ၣ် မ့ၢ်လီၤအခီၣ်ဖံးန့ၣ်ညၣ်ဖျ့နီၤ, အခီၣ်ဖံး အခီၣ်ဖံးန့ၣ်ညၣ်ဖျ့လီၤ, အခီၣ်ဖံးဒီး ဒုးဒၢးဘၣ်ဒီးခီၣ်ဖံး တခီၣ်ဖံးကဲသိး ပျၢ်န့ၢ်ကဲသိးခီၣ်ဖံးညၣ်ဖနးယိၣ်န့ၣ်နီၤ, ပျၢ်န့ၢ်ဝဲကဲသိးခီၣ်ဖံးညၣ်ဖနးယိၣ်န့ၣ်ဒီး အဝဲလၢအညါသးန့ၣ် မၤသးဖျိပၠးအလီၤဘူပၠးနီၤ, မ့ၢ်လၢအဝဲ လၢအခီၣ်မုၢ်ကၠီန့ၣ် မၤဝဲတီၢ်တစဲး လီၤလၢခီၣ်နၢ်ခံန့ၣ်လီၤဘူယါန့ၣ်, မ့ၢ်လၢအဝဲခါန့ၣ်ဒုးလီၤဘူဖျိပၠးနီၤ, မ့ၢ်လၢအကစၢ်ဃီဒုးကူပၠးဒီးထဲကူန့ၣ်ဒီး မၤဝဲထဲကူန့ၣ် မၤသးကဲသိး အဝဲ အညၣ်လီၤဘူအီၤယါန့ၣ်, မ့ၢ်ဝံၤဘျီတကးဒံးဘၣ်န့ၣ် အဆ့ကၤန့ၣ် မၤပၠးဝဲဆ့ကၤကွဲးကွဲးကဲသိးအဖံပၢ်ခိၣ်န့ၣ်ညါနီၤ, ကၠိပျၢ်န့ၢ်ဝဲသ့မးနီၤ, အထၢၣ်န့ၣ် အဝဲအိၣ်ဘၣ်ဆၣ်သနာ်က့လၢအဝဲဆ့ကၤလၢအဝဲကပၤန့ၣ်ညါနီၤ, ကၠိပျၢ်န့ၢ်ဝဲမူးမူးနီၢ်နီၢ် ကွၢ်န့ၢ်ဝဲနီၤ, လီၢ်ခံထိးထီၣ်ဝဲဒၣ်ဒီး အဝဲ ကသံၣ်ထံန့ၣ်ဘျီဒီး ပှၤဒီးအကသံၣ်ထံဟးဃုန့ၢ်ဝဲသ့ၣ်ထုးမတၤဒုးထုးဒ့တကၠိၢ်န့ၣ်, ပှၤမၤဝဲဒီးနကွၢ်ဒီးဂ့ၤကနၤနီၤ, ပှၤဆီလီၤထံဃီန့ၣ်ဒီး ပှၤ အဝဲကးဝဲဒၣ်ဖိမုၣ်ဘျီညါကလီၤ, အယီၢ်ထီၣ်မတၤဒုးထီၣ်ဘျီဒီးဂ့ၤအီၣ်က့ၤဧါ တဲဝဲဒၣ်. အဖိမုၣ်တဲအီၤ ပှၤ ပၢ်တၢ်ခါဒုးဂ့ၤကနၤနီၤ, ဖဲန့ၣ်ဘျီဒီး အဝဲ ဆီလီၤဘျီဒီး လိဃ့လီၤဝဲနီၤ, လိဃ့လီၤဝဲဘျီဒီး ပာ်ဝဲဒၣ်လၢတၢ်န့ၣ် ကကနၤနီၤ, မ့ၢ်ဝံၤဘျီဒီး အိၣ်ဘၢပၠးဝဲဒီး သ့ၣ်လၣ်သ့ၣ်မတၤဒုးဖဲန့ၣ်နီၤ, လၢလီၢ်ခံဘျီဒီး တၢ်လၢတၢ်ဆၢကတီၢ်ဘၣ်ထီၣ်ဘျီဒီးန့ၣ် အဝဲအသကိးန့ၣ်ဟဲလံနီၤ, အသကိးန့ၣ် အသကိးဟဲလၢအအိၣ်ဘျီဒီး ဟဲတုၤလံနီၤ, ဟဲတုၤဘျီဒီးသကိးဟဲကွၢ်ဝဲ ပှ့ၤ အသကိးကွၢ်ဝဲတထံၣ်ဃီဒီး ပှၤဒိၣ်ဖုနကၠိပျၢ်တၢ်ခါအံၤ ဒီးလၢမတၤတဂၤအဂီၢ်လီၤ, တဲလၢပကလဲၤပၠးလီၤဒီး ပှၤနတၢ်လီၤဂာ်မးလၢနဖိမုၣ်ဒီးနၤမးလဲၣ်နီၤ. တဲဝဲဒၣ်မ့ၢ်လီၤ ဒိၣ်ဖု တၢ်ပအိၣ်ဒၣ်ဒီဖိပၢ်ခံဂၤလီၤနီၤ. အခိၣ်ဃိန့ၣ် ယဖိမုၣ်တဂၤအံၤဒုး ယအဲၣ်ဒိး မ့ၢ်သ့မး ယအဲၣ်ဒိးဒုးအိၣ်ဒီးတၢ်လီၢ်ထီၣ်ထီဒီး ဒ်သိးအိၣ်လၢယဖံဖါခိၣ် ယဒုးအိၣ်တန့ၢ်ဘၣ်နီၤ. ဘၣ်ဆၣ်သနာ်က့ဒီး ဘၣ်ကဲဒၣ်ယစုဒုၣ်စုတီၤ ဖဲယခီၣ်ထံးဒီးဘၣ်အံးထွဲကွၢ်ထွဲဝဲအဖံသဲး အဝဲဒုးမ့ၢ်ပမ့ၢ်လဲၤပျးဒုး ဒ်လဲၣ်ဂ့ၤဒ်လီၢ်ဂၤဒုး ယကလဲၤလီၤပျးလီၤတဲဝဲဒၣ်. အဝဲဒုးမ့ၢ်ဘၣ်စ့ၢ်တၢ်ထံတၢ်တီကစၢ်အသး မ့ၢ်ဘၣ်စ့ၢ်ထူကစၢ် အဝဲကစၢ်ထူကစၢ်ယွၤအသးဒုး တဲဝဲဒၣ် ဘၣ်သ့ၣ်သ့ၣ် အဝဲ ကကဲထီၣ်လိၣ်ထီၣ်က့ၤဧါတဲဘၣ်ဘၣ်. ပှၤဒိၣ်ဖုပှၢ်လၢန့ၣ် တမုၢ်တကိး ဟဲဒုးကၠိန့ၣ်ဒုးနာ်အီၣ်ညီနီၤ. အါ တဲဝဲဒၣ်ဒိၣ်ဖုန့ၣ် တၢ်ဒုးဘၣ်ဒီးကန့ၢ် တဲဝဲဒိၣ်ဖု. ဘၣ်ဆၣ်သနာ်က့တဲတဘၣ်က့ဘၣ် တဲဝဲဒၣ် တၢ်ခဲလၢာ်ခဲဆ့ဒီး အိၣ်တၢ်ထံတၢ်တီကစၢ်စုပူၤလီၤမးနီၤ. ဖုခိၣ်န့ၣ်တချုးပလဲၤဒံးဘၣ်န့ၣ် တဲဝဲဒၣ် ပကဘူၣ်တၢ်ဘါတစဲးနီၤ. ဖဲန့ၣ်ဘျီဒုး တကိးသ့ၣ်တဖၣ်န့ၣ် အိၣ်ခိးအီၤလီၤဒီး အဝဲဘါလီၤဃိးဘါလီၤဝါ ထုကဖၣ်သးကမဲာ်ဝဲနီၤ. တဲဝဲဒၣ် ကစၢ်ကျီၢ်ဧၢ တဲဝဲဒၣ် ဝံသးစူၤနီၤ, မ့ၢ်ဘၣ်စ့ၢ်နသးဒီး အဝဲန တဘျီဒီး တဲဝဲဒၣ် နဖိမုၣ်ဖိခွါ လၢတၢ်သ့တၢ်ဘၣ်လၢနဟ့ၣ်လီၤအီၤအံၤနီၤ, ဒ်သိးဖိမုၣ်ဖိလၢနဟ့ၣ်လီၤယၤအံၤန့ၣ်နီၤ, ဒ်သိးကအိၣ်ဘၣ်ဒၣ်ကၠိ ဒ်သိးကအိၣ်ဘၣ်ဒၣ်ဝဲ ဒ်သိးပှၤအိၣ်ဘၣ်အသိးန့ၣ်ဒီး အဝဲ ယကဂုာ်ကျဲးစၢး လဲၤပျးဝဲဒၣ်ယတၢ်ဂီၤတခါအံၤလီၤ. ယကလဲၤလီၤပျးဝဲဒၣ် ကလီၤဖိဒီးတၢ်ဂီၤတခါအံၤလီၤ. မ့ၢ်ဘၣ်စ့ၢ်နသးဒီး နထံၣ်ပှၤသးနီၤ, ပဝဲဒၣ်ပတထံၣ်ပှၤသးဘၣ်နီၤ. နဒုး နထံၣ်ဝဲဒၣ်ပှၤကညီအတၢ်ဆိကမိၣ် ပဝဲတသ့ၣ်ညါဘၣ်နီၤ. နမၤလီၤကပၤပှၤသးသ့ဒီး နမၤကိၤပှၤသးသ့လီၤ. အခိၣ်ဃိန့ၣ် ယကလဲၤလီၤကၠီၤပျးဝဲယတၢ်ဂီၤဖိအံၤဒုး မ့ၢ်ဘၣ် နမ့ၢ်ထီၣ်ဘၣ်စ့ၢ်ပှၤသူၣ်ပှၤသးလၢပှၤ ယကန့ၢ်ဘၣ်ဒုး ဒီးယကအိၣ်ဘၣ်အိၣ်ညီဝဲဒီး ယကအံးထွဲကွၢ်ထွဲဘၣ်က့ၤယမိၢ်သးပှၢ်ပၢ်သးပှၢ်ဒီးယမိၢ်သးပှၢ်အံၤန့ၣ် ကအိၣ်ဘၣ်ဒၣ်ဝဲ လၢတၢ်လီၢ်လၢအမုာ်ဒီးကဒိးန့ၢ်ဘၣ်တၢ်ကသံၣ်ကသီလၢအဂ့ၤန့ၣ်တက့ၢ်နီၤ. ဖဲန့ၣ်ဘျီဒုး အဝဲ အသကိး တဲဝဲဒၣ် ဝံၤလံဧါ, တဲဒိၣ်ဖု ဝံၤလံ, အဝဲတဲဒၣ် ခိၣ်ဝဲကဲမ့ၢ်ကၢ်ကၠီၤနတၢ်ဂီၤဖိ လဲၤပာ်လီၤလၢလ့ၣ်ပူၤ. ဖဲန့ၣ်ဘျီဒုး အဝဲထူထီၣ်ဝဲလၢချီၣ်ထူပူၤန့ၣ် ကကနးနးနီၤ, ဘိၣ်ဘၢဝဲဒၣ်ကၢ်သုတဘၣ်ဒိတဘၣ်ထံးအဘံၣ် အကဲသိးအနၢၣ်အဘျုးအဘျိးသ့ၣ်သုတအိၣ်တဂ့ၤန့ၣ်နီၤ. ဖဲန့ၣ်ဘျီဒုး အဝဲဘိၣ်ထီၣ်ဝဲကၢ်ကနးနးဘျီဒုး အဝဲလဲၤပာ်လီၤဝဲလၢလ့ၣ်ပူၤန့ၣ် ပာ်လီၤလၢလ့ၣ်ပူၤဘျီဒုး ဘျီဒုးအဝဲတဲအမိၢ်န့ၣ်နီၤ, မိၢ်နီၤ နအိၣ်လၢလီၢ်ခံန့ၣ်ဝဲ ဘူၣ်န့ၢ်ယတၢ်ဘါန့ၢ်ယတၢ်ယ့ၣ်နီၤ, ခဲအံၤယကလဲၤတၢ်နီၤ, တၢ်မ့ၢ်ကဲထီၣ်လိၣ်ထီၣ်က့ၤဒုး ပဝဲဖံဖိဃီဒုး ပကအိၣ်မုာ်အိၣ်ဆိးပၢၤဘၣ်မးနီၤ, ပကအိၣ်မုာ်ဆိးပၢၤဘၣ်က့ၤလီၤနီၤ. အမိၢ်န့ၣ်ဆူၣ်တီန့ၢ်အီၤလၢအဂ့ၤလီၤ, တဲအဖိဧၢနီၤ, မ်နတၢ်ခဲလၢာ်ခဲဆ့ ဒ်နတၢ်တိာ်တၢ်မုၢ်လၢ်မး ကလၢထီၣ်ပှဲၤထီၣ်ဘၣ်ဒၣ်ဝဲတက့ၢ်နီၤ. တဘၣ်ကိၢ်န့ၢ်လၢမိၢ်ဂီၢ်ဘၣ်နီၤ, နလဲၤလီၤတၢ်တမ့ၢ်အယံၤဘၣ်, ဒီးအခိၣ်ဃိန့ၣ်ဒီး မိၢ်အိၣ်လၢလီၢ်ခံဒီး မိၢ်ကမၤလၢအဂ့ၤကတၢၢ်. ဖဲန့ၣ်ဘျီဒုး အဝဲလဲၤလီၤဝဲန့ၣ်နီၤ, အဝဲလဲၤဖဲန့ၣ် အမိၢ်အိၣ်လီၢ်ခံဒီး မိၢ်ဘူၣ်န့ၢ်အတၢ်ဘါန့ၢ်အတၢ်ထုကဖၣ်တၢ်ကမံၤလၢအဂ့ၤတကပၤဟီဒုး ဖဲန့ၣ်အဝဲလဲၤ အဝဲလဲၤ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 လီၤ တလၢထီၣ်ဝဲဒူတလၢထီၣ်ဝဲတဝီ, ယံာ်ယံာ်ဘျီဒုး ပနုာ်လီၤဝဲလၢလ့ၣ်ကျိၤန့ၣ်လဲၤနီၤ, ဝဲလဲၤဝဲလၢလ့ၣ်ကျိၤန့ၣ် လဲၤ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 ဝဲဒၣ်ဘျီဒုး တုၤလီၤဝဲဒၣ်လၢကါက့ၤန့ၣ်နီၤ, တုၤလီၤဝဲဒၣ်လၢ အဝဲလ့ၣ်ကျိၤကတၢၢ်လီၤဒုး ဘၣ်နီၣ်က့ၤကါဖဲန့ၣ်, ဖဲန့ၣ်အဝဲနီၣ်က့ၤကါလီၤ ပှၤပာ်လီၤန့ၢ်အတၢ်ဂီၤဖိလၢကါပူၤန့ၣ်, ဒီးဝဲပာ်န့ၢ်အီၤဂ့ၤဂ့ၤဘၣ်ဘၣ်ယံၤနီၤ, ကၠိပျၢ်ဝဲဒုးဖးထီညါနီၤ, တုၤသိးဝဲဒၣ်ပှၤကညီကဲသိးဝဲဒုးန့ၣ်နီၤ, ဖဲန့ၣ်ဘျီဒုး တီထီၣ်ဘျီတီထီၣ်ဘျီလဲၤနီၤ, ဒၢးထီၣ်ကါက့ၤက့ၤက့ၤလီၤတုၤလီၤလၢဝ့ၢ်ပူၤန့ၣ်နီၤ, တုၤလီၤလၢဝ့ၢ်ပူၤဘျီဒုး ဝဲတဲဒီးမုၢ်ဘၣ်ညါက့နီၤ, မုၢ်ဘၣ်လီၤဒုး အဝဲအတမုၢ်တကိးန့ၣ် မၢဝဲအိၣ်ဘှံးအိၣ်သါဘျီဒုး ဝဲအိၣ်ဘှံးအိၣ်သါဒီး အဖိထီၣ်ပှၤဒုးအီၣ်တၢ်အီၣ်ဝံၣ်မးနီၤ, ပှၢ်တၢ် အဝဲ ပှၤကညီကစၢၢ်ခိၣ်ယါန့ၣ်လီၤဒုး အိၣ်တမူဒါယိယိသးသးယါန့ၣ်ဘျီဒုး ပှၤပာ်လီၤတၢ်ဒုးအီၣ်ဝဲတဘူၣ်ဘၣ်နီၤ, ပှၤကွၢ်ဒုးမိၢ်အီၣ်ဘၣ်သးနီၤ, ပှၤအဖိမုၣ်ဒုးဘိၣ်သးအီၣ်ဝဲ အဝဲတဲဖိမုၣ်, တၢ်န့ၣ်ပဘၣ်ပှ့ၤဝဲဒဲးကျိၣ်ဒဲးစ့မးနီၤ, အခိၣ်ဃိန့ၣ်ဒီး နဟးအီၣ်ပှၤကပၢၤထံကဝါထံယါတဂ့ၤဘၣ်နီၤ, တဲဝဲပှၤဘိၣ်သးအီၣ်က့ၤ ဖဲန့ၣ်ဘျီဒုး အဝဲလဲၤစးဝဲသကိးန့ၣ် တဲဝဲဒၣ်သကိးဧၢ တဲဝဲဒၣ်နတၢ်အံၤတလိၣ်ဆံးအါလဲၣ်နီၤ, အပှ့ၤဖးဒိၣ်အသိး နပာ်လီၤန့ၢ်ပှၤဒုးလၢကျိၣ်လၢစ့ဒီဒူၣ်အသိးနီၤ, အတကိးတဲဝဲတလိၣ်ဘၣ်နီၤ တဲဝဲဒၣ် ဒိၣ်ဖုတဲဝဲဒၣ်, ပပာ်န့ၢ်သုလၢသုကအီၣ်အဂီၢ်ဒီး သုဆိကမိၣ်ဒ်လဲၣ်နီၤ, ဖဲန့ၣ်ဘျီဒုး အဝဲ မ့ၢ်ယန့ၣ်ယဖိမုၣ်ကအီၣ်ကွၢ် နကိၣ်တခါအံၤကသ့ဧါ, အဝဲတဲအီၣ်တသ့ဘၣ်လဲၣ်တဲဝဲဒၣ် ဖဲန့ၣ်ဘျီဒီး အဝဲ ပာ်အတကိးပာ်လီၤန့ၣ် အဝဲတဲန့ၣ်ဘျီဒီး အဝဲတဲဖိမုၣ်အီၣ်ယါ ဘိၣ်သးအီၣ်ဒီး ဖဲန့ၣ်အဖိမုၣ်န့ၣ်အီၣ်, အဖိမုၣ်န့ၣ်အီၣ် ဖိမုၣ်အီၣ် ဖိမုၣ်အီၣ်ဘျီဒီး ပှၤတဲပာ်ဝံၣ်ညါနီၤ တဲပာ်အီၣ်ဘၣ်ကိၣ်ယါနီၤ ဘျီဘၣ်တဲဝဲဒၣ်, တဲဖိမုၣ်ပာ်ပှ့ၤဒီးနတန့ၢ်ဘၣ်နီၤ, ကိၣ်ဃိန့ၣ်ဒီး တၢ်ဝဲကိၣ်လၢခူပူၤဝ့ၢ်ပူၤ တမ့ၢ်ကိၣ်လၢကစၢၢ်ခိၣ်ကလိကျါဘၣ်, ဖဲန့ၣ်ဘျီဒုး အဝဲ အဖိမုၣ်အီၣ်အီၣ်ဝံၤလီၤဒီး အဝဲဟီဒုးတအီၣ်ဘၣ်နီၤ, တကိးတဲတအီၣ်ဘၣ်လဲၣ်နီၤ, ပာ်လီၤန့ၢ်နၤဒီး ဖဲန့ၣ်လီၤ ဝဲအတီၢ်အနၢ်လီၤလၢဝဲအီၣ်က့ၤ ဝဲအီၣ်ဘျီဒုး ပှၤပှၤဒီးပာ်လီၤန့ၢ်ကမံၤဒီး ကသူဟီၣ်ဘီၣ်သ့ၣ်မတၤဒီး ပှၤဖဲန့ၣ်အီၣ်ဝဲလီၤဒုး အီၣ်သကိးအီၣ်သကိးလီၤ အီၣ်ဝဲကးကး ဖဲန့ၣ်လီၤလၢခံလီၤဝဲမံနီၤ, ဝဲသ့ၣ်မံ မုၢ်ဝါထီၣ်န့ၣ်လဲၤလံနီၤ, လဲၤလီၤဝဲဒၣ်လၢ သံခိၣ်တၢ်ပြၢဒၣ်အတၢ်လီၢ်န့ၣ်နီၤ, လဲၤလီၤလီၤဒုး လဲၤလီၤဝဲဂီၤဂီၤဖိဒီး အဝဲလဲၤလီၤလီၤဆီလီၤဝဲအတၢ်ဂီၤဖိဒုး လဲၤဘီးဆၢထၢၣ်ဝဲတၢ်ဂီၤဖိတဒု တဒုတဒုနီၤ, ပှၤဖဲန့ၣ်လီၤ ပှၤဟဲတဂၤ ပှၤပာ်လီၤဝဲတၢ်ဂီၤဖိတဒု ပှၤဟဲတဂၤ ပှၤပာ်လီၤဝဲတၢ်ဂီၤကၠိပျါတဂၤနီၤ, ပှၤတနီၤနီၤဒုးကၠိပျါန့ၢ်ဝဲဒၣ်ခံယုၢ်, တနီၤကၠိပျါဝဲဘီသိၣ်နီၤ, တနီၤနီၤဒုးကၠိပျါဝဲထိၣ်ဖးဒိၣ်နီၤ, ပှၤတနီၤကၠိပျါဝဲဒၣ် ဂၤမံၤဂၤမံၤလီၤ ပှၤအိၣ်ညါမျိုးမျိုးနီၤ ပှၤဖဲန့ၣ်လီၤဒုး ဆၢကတီၢ်ဘၣ်လီၤလၢ မုၢ်ဟဲထီၣ်လံနၤဧၢနီၤ, မုၢ်ဟဲထီၣ်ဘျီဒုး ဖဲန့ၣ်ပှၤလၢသ့ၣ်ပှၤသ့ၣ်ခိၣ်ဖးဒိၣ်တဂၤ အဝဲဒုးအိၣ်ဒီးတၢ်ပြၢတဂၤန့ၣ် ဟဲလံနီၤ, ဟဲဘျီဒုး ဆ့ၣ်နီၤဝဲလၢလီၤဆ့ၣ်နီၤဖီခိၣ်န့ၣ် ကွၢ်စၢၤလီၤဝဲဒီးတၢ်ဂီၤဖိ တဒုတဒု ပှၤဟဲညါန့ၣ် ပှၤအိၣ်ညါဂၤလၢအခံယဲနီၤ, ပှၤပှၤစုသ့ခီၣ်ဘၣ်တမ့ၢ်ထဲအီၤတဂၤဘၣ်နီၤ, အိၣ်ညါဒီဒူၣ်ယဲနီၤ ဖဲန့ၣ်ပှၤဟဲတဂၤ တဂၤပာ်လီၤပှၤ သ့ၣ်ခိၣ်ကွၢ်စၢၤလီၤတၢ်ဂီၤဖိတခါဂ့ၤ တခါဂ့ၤနီၤ, တခါဂ့ၤ တခါဂ့ၤလီၤဒုး ပှၤဖဲန့ၣ်သ့ၣ်ခိၣ်ဖးဒိၣ်န့ၣ်လီၤဒုး ပှၤကွၢ်စၢၤလီၤဝဲတခါခါကွၢ်လၢယၢ်ခီပၤ ယၢ်ခီပၤလီၤဒုး ပှၤပာ်လီၤဝဲ ကျဲန့ၣ်ယၢ်ခီပၤ ယၢ်ခီပၤနီၤ, ပှၤဖဲန့ၣ်သ့ၣ်ခိၣ် အိၣ်လၢလီၤဆ့ၣ်နီၤဖီခိၣ်လီၤကၠိဖိလီၤဒုးဟးထီၣ်လံနီၤ, တပှၤတၢ်ဂီၤဖိလၢအဝဲသ့ၣ်ခိၣ်မ့ၢ်တစဲးသ့ၣ်ခိၣ်ကွၢ်လီၤဘျးသ့ၣ်ခိၣ်လဲၤတလၢလီၤနီၤ, ဖဲန့ၣ်သ့ၣ်ခိၣ်ကွၢ်လီၤဝဲတၢတဒုနီၤ ကွၢ်ဝဲဘျး ကွၢ်စၢ်ကွၢ်ဝဲစၢ်ကွၢ် ပှၤဆိကမိၣ်ယၤဒီးယကန့ၢ်ဘၣ်တၢ်ခါမ့ၢ် မ်သ့ၣ်ခိၣ်ဒီးစဲးတၢ်ဝဲယတၢ်ဂီၤခါမးနီၤ, လီၤဝဲတဒု တဒုနီၤ, ပှၤသ့ၣ်ခိၣ်ဟးစၢ်ကွၢ်တဒုန့ၣ် ကအိၣ်တမံးနံးဝဲယၤန့ၣ်လီၤ လဲၤတလၢဝဲတဒု ဒ်ယံၤလဲၤလီၤတဒု တဒုဝံၤတခါဝံၤတခါ တခါဝံၤတခါနီၤ, ပှၤယံာ်ယံာ်ဘျီဒု ပှၤသ့ၣ်ခိၣ်န့ၣ် လဲၤလီၤဒီးဘိကတုၤအိၣ်နီၤ, ကွၢ်ဘၣ်တၢ်န့ၣ် ဘၣ်ဟးစၢ်ကွၢ်ဒီး ကၠီမုၢ်ဒုယဲလီၤနီၤ, ဘၣ်ကွၢ်ဘၢဘၢယဲလီၤ ပှၤသ့ၣ်ခိၣ်ကွၢ်ဝဲဒီးအကစံၣ်ဒီးအကဆိးသဲမတၤသဲနီၤ သ့ၣ်ခိၣ်ကွၢ်ဝဲဘျးနီၤ, သ့ၣ်ခိၣ်ကွၢ်ကွၢ်ပှၤကၠိပျၢ်ဝဲဒၣ်ထိၣ်ဖးဒိၣ်သးထွံၣ်ဖးကလံၤသဲဧါ, အဝဲ ဂုၢ်သီၣ်ဂီၤသဲဧါ မ့ၢ်ဒ်တဲဘၣ်ဘၣ် ပှၤကၠိပျၢ်ဝဲဒၣ်အိၣ်ဒီဒူၣ်နီၤ တၢ်ဖိတၢ်လံၤဂီၤလဲၤလဲၤနီၤ, ပှၤသ့ၣ်ခိၣ်ကွၢ်ဝဲဒၣ်တခါတခါတခါတဒုတဒုတဒုဘျီဒု ပှၤယံာ်ယံာ်ဒီးသ့ၣ်ခိၣ်လဲၤလီၤတုၤလီၤအိၣ်ထုးနီၤ, သ့ၣ်ခိၣ်လီၤတုၤလီၤအိၣ်ထုးလီၤ သ့ၣ်ခိၣ်ကွၢ်ထံဝဲတၢ်ဂီၤဖိခါန့ၣ်နီၤ, သ့ၣ်ခိၣ်ကွၢ်ထံဝဲတၢ်ဝဲကွၢ်စုဝဲကွၢ်စုဝဲလီၤဒု ပှၤအဝဲဘျီဒု အဝဲသ့ၣ်ခိၣ်ကွၢ်လီၤဒု ပှၤတနီၤနီၤအိၣ်တကဲဆဲးအဲးတၢ်အိၣ်ဒီးက့နီၤ, အဝဲတဲဝဲဒၣ် သ့ၣ်ခိၣ်တၢ်ဂီၤတဒုဒု အဝဲ တမ့ၢ်လၢတၢ်ဂီၤဝဲကဒုဘၣ်တဲဝဲဒၣ်, ဖဲန့ၣ်ပှၤတဂၤန့ၣ်တဲဝဲဒၣ် သ့ၣ်ခိၣ် တဲဝဲဒၣ် ယကၠိပျၢ်တၢ်အံၤဒု ယကၠိပျၢ်လၢသူၣ်လၢသးလီၤမး, သ့ၣ်ခိၣ်တဲဝဲ ယတစးနၤဒဲးဘၣ် တဲဝဲဒၣ် ယတစးသုနီတဂၤဘၣ်ခဲအံၤန့ၣ် တဲဝဲဒၣ်, ယကစးလၢယမဲာ်တုၤလၢမဲာ်ကၠီမုၢ်ဒုမး သုဘၣ်ဟးတဲဆူးတဲဆါလီၤ သုဘၣ်ဟးတဲဆဲးအသး ယတမ့ၢ်ဘၣ်သုဟဲပျးတၢ်အံၤ တဲဝဲဒၣ်, ယမဲာ်စဲးန့ၣ် ယစဲးလီၤ တဲဝဲဒၣ် ယမဲာ်တစဲးတစဲး ဖဲသ့ၣ်ခိၣ်လီၤဒု အဝဲသ့ၣ်ခိၣ်ကွၢ်တရံးတၢ်တမီၢ်ဘၣ်နီၤ သ့ၣ်ခိၣ်ကွၢ်ဝဲဒၣ်လီၤဒု ပှၤ သ့ၣ်ခိၣ်ဆိကမိၣ်ဝဲ သ့ၣ်ခိၣ်နီၣ်ဘၣ်ဝဲလၢ အသ့ၣ်ခိၣ်အဒံၣ်အဖိသ့ၣ်မတၤနီၤ, ကဲသိးအဖိသ့ၣ်ကဖျိထီၣ်ကၠိကအိၣ်ထီၣ်ဘၣ်ဝဲန့ၣ်ဒီး ပၢ်တဂၤဒုးဘၣ်ဂုာ်ကျဲးစၢးတၢ်နီၤ, ဖိဒုး အဲၣ်ဒိးဒုးအိၣ်ဒီးတၢ်လီၢ်ထီၣ်ထီလီၤနီၤ ကဲသိးသ့ၣ်ခိၣ်ဖိသ့ၣ်တဖၣ်န့ၣ် အိၣ်ဘၣ်ဝဲဒၣ်တၢ်လီၢ်ထီၣ်ထီခီဖျိလၢသ့ၣ်ခိၣ်တဂၤအတၢ်ဂုာ်ကျဲးစၢးအခိၣ်ဃိန့ၣ်က့လီၤ. ဖဲန့ၣ်သ့ၣ်ခိၣ်ကွၢ်ထံကွၢ်ထံ ပှၤအဝဲဒုးမၤဝဲဒၣ်အမဲာ်ချံသ့ၣ်မတၤသ့ၣ် ကွၢ်ဂ့ၤဂ့ၤဝါဝါဒီးအဖိမုၣ်ဒုး ကၤဝဲဒၣ်ဆ့ကၤဒုးဂ့ၤဂ့ၤလီၤနီၤ, ဘၣ်ဆၣ်သနာ်က့မ့ၢ်လၢခီၣ်ဖံးအီၤဒုးတဂ့ၤတဝါဘၣ်နီၤ, မ့ၢ်ဂ့ၤဘျီဒုး မ့ၢ်လၢအပၢ်ဒုးဆ့ကၤညၣ်မုၢ်ညၣ်ပြဲၤထဲကူ ညၣ်မုၢ်ညၣ်ပြဲၤနီၤ ခီၣ်ဖံးအီၤဒုး အဝဲ ညၣ်မုၢ်ညၣ်ဖျ့နီၤ ဖဲန့ၣ်လီၤဒုးပှၤ အဝဲသ့ၣ်ခိၣ်ကွၢ်တရံးကွၢ်တရံးကွၢ်တရံးဒီး မီၢ်ဘၣ်ကအိၣ်တခီနၣ်ရံၣ်ဘျီဒုး သ့ၣ်ခိၣ်စဲးလဲၤလီၤလၢညါ သ့ၣ်ခိၣ်လဲၤလဲၤလဲၤ ပှၤတၢ်ဂီၤတခါတခါ သ့ၣ်ခိၣ်တကွၢ်ယံာ်ထဲသိးအတၢ်ဂီၤဘၣ်နီၤ, ဖဲန့ၣ်လီၤသ့ၣ်ခိၣ်န့ၣ်က့ၤထီၣ်ဝဲလၢ အလီၢ်ဆ့ၣ်နီၤဖီခိၣ်န့ၣ် ပှၤဖဲန့ၣ် ပှၤလၢအိၣ်သ့ၣ်ခိၣ်ခီၣ်ထံးဒုး စးဝဲဒၣ်သ့ၣ်ခိၣ်န့ၣ် စဲးတၢ်ဂီၤဖဲလဲၣ်ဒုးဒုးလဲၣ်နီၤ, အအိၣ်ခိးဒီးယကဆိကမိၣ်ကွၢ်တဲဝဲဒၣ်ဖဲန့ၣ် ပှၤသ့ၣ်ခိၣ်ဆိကမိၣ်တပျၢ်နီၤ, သ့ၣ်ခိၣ်ဆိကမိၣ်ဆိကမိၣ်ဆိကမိၣ်တပျၢ်ဘျီဒုး သ့ၣ်ခိၣ်တဲဝဲဒၣ်နီၤ, ပှၤယကွၢ်ဝဲဒၣ်တၢ်ဂီၤဖိလၢ အဝဲပှၤ တၢ်ဖုပှၢ်တဂၤ အဝဲတီပလဲဒီးအဖိတၢ်ဂီၤဖိတဒုန့ၣ်နီၤ, နလဲၤလီၤဒီးနကိးကွၢ်န့ၣ်ယၤဒ် တၢ်ဂီၤဖိဒုန့ၣ် ဟဲက့ၤထီၣ်ကၠီၤလံတဲဝဲဒၣ် ဆီလီၤဖဲယမဲာ်ညါအံၤ, ဒီးအကစၢ်န့ၣ် မ့ၢ်ဟဲထီၣ်ပၠးဖဲတၢ်မဲာ်ညါအံၤတဲဝဲဒၣ်, ဖဲန့ၣ်ဘျီဒုး အဝဲ သ့ၣ်ခိၣ်စဲးအတၢ်ဂီၤလံဘျီဒုး အဝဲ သ့ၣ်ခိၣ်လဲၤဟံးန့ၢ်တၢ်ဂီၤဘျီဒုး ဟဲက့ၤကၠီၤဝဲလၢတၢ်မဲာ်ညါန့ၣ် ဘျီဒုး သ့ၣ်ခိၣ်စးကွၢ်ဒီးကစၢ်န့ၣ် နကၠိပျၢ်တၢ်ဂီၤအံၤန့ၣ် နတၢ်ပညိၣ်နတၢ်မုၢ်လၢ်ယၤလဲၣ် သ့ၣ်ခိၣ်စးကွၢ်န့ၣ် တဲဝဲဒၣ်သ့ၣ်ခိၣ် ဒ်နထံၣ်ယၤတၢ်ဒီးအသိးလီၤ နတၢ်ဂီၤဒီးယနီၢ်ကစၢ်န့ၣ် ဒ်သိးသိးလီၤ တဲဝဲဒၣ်သ့ၣ်ခိၣ် ယၤဒုးယတမ့ၢ်ပှၤတဂၤလၢ အဝဲတၢ်အိၣ်တၢ်ယၢၤဘၣ် ယတအိၣ်ဒီးတၢ်ထူးတၢ်တီၤတၢ်လၢတၢ်ပှဲၤနီတမံၤဘၣ် ဘၣ်ဆၣ်သနာ်က့ဒီး ယအိၣ်ဒီးတၢ်သ့တၢ်ဘၣ်တခါလၢ တၢ်ကၠိပျၢ်တၢ်ဂီၤလီၤ. ယလုၢ်အီၤဒီးယဖိမုၣ်တဂၤလီၤ. အဝဲယဖိမုၣ်တဂၤအံၤဒုး ယကၠိပျၢ်န့ၢ်အီၤလၢယတီပလဲဒုး မဲာ်သ့မဲာ်ဘၣ်န့ၣ် ယဖိမုၣ်တဂၤအံၤန့ၣ်နီၤ ယတၢ်မဲာ်လၢမဲာ်ပှဲၤယဲန့ၣ် ယအဲၣ်ဒိးဆှၢအီၤလၢကၠိဒိၣ်ကၠိထီနီၤ ကအိၣ်ဘၣ်ဒီးတၢ်လီၢ်ထီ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 ဒ်သိးအိၣ်ဘၣ်ဝဲဒၣ်လၢပှၤဖီခိၣ်ဒီး မုၢ်ကဝဲတနံၤကကဲထီၣ်ဘၣ်က့ၤဒၣ်ဝဲ ထံကီၢ် အဝဲ တၢ်ဂံၢ်တၢ်ဘါတကးဒံးဘၣ် ကဲထီၣ်ဘၣ်ဒၣ်ဝဲဒၣ် ဒူသဝီတၢ်ဂံၢ်တၢ်ဘါတကးဒံးဘၣ် ကဲထီၣ်ဘၣ်ဝဲဒၣ်မိၢ်ပၢ်တၢ်ဂံၢ်တၢ်ဘါယဲ အဝဲအံၤဒုးမ့ၢ်ဝဲဒၣ်ယတၢ်အိၣ်မူလုၢ်လၢ်သကဲးပဝးလီၤ. ယၤဒုးတၢ်တအိၣ်တယၢၤဘၣ်, အိၣ်ဒၣ်ယမိၢ်သးပှၢ်တဂၤတယၤ ပဘၣ်လုၢ်အီၣ်သးသမူနးနးချ့ချ့ကျံၤကျံၤလီၤ. အခိၣ်ဃိန့ၣ်ဒီး တၢ်ဂီၤဖိဝဲယကၠိပျၢ်ဝဲဒုးလၢယခးစါဆဲးလီၤ. ဒီးယတၢ်ဆၢကတီၢ်ဒီးလၢဖဲယကၠိပျၢ်တၢ်ဆၢကတီၢ်န့ၣ် ယမိၢ်အီၤဒီးအိၣ်တဆူၣ်ဘၣ်. ယဖိမုၣ်အီၤဒီးမၤစၢၤယၤတချုးဘၣ် တၢ်ဆၢကတီၢ်လၢန့ၣ်ယတစးဘၣ်. ခိၣ်ဃိန့ၣ်ဒီးအဝဲအံၤလီၤ. မ့ၢ်ဝဲဒၣ်ယတၢ်ပညိၣ် ယတၢ်မုၢ်လၢ် ယတၢ်ကွၢ်စိလီၤ. ဖဲန့ၣ်လီၤ အဝဲတဲလီၤပျးလီၤဒီး အဝဲ လီၢ်ခံလီၤန့ၣ် သ့ၣ်ခိၣ်တဲဘၣ်လံမ့ၢ်ယၤန့ၣ် လီၢ်ခံဘျီဒီး အဝဲသ့ၣ်ခိၣ် အဝဲအခီၣ်ထံးကိးဝဲဒၣ်အ manager တဂၤန့ၣ် တၢ်ပှၤဟ့ၣ်ကူၣ်ဒၣ်လၢအဂီၢ်တဂၤန့ၣ် တဲဝဲဒၣ်သ့ၣ်ခိၣ်ပှၤတဂၤအံၤန့ၣ် နတချုးဝဲယၤဒုးဒီးဘၣ်န့ၣ် လဲၤလီၤစၢ်ကွၢ်စိလၢအဟံၣ်အဃီတဲဝဲဒၣ်. ဖဲန့ၣ်ဒီးသ့ၣ်ခိၣ်တဲဝဲမ့ၢ် နတၢ်ဂီၤဒုးယစဲးလံတဲဝဲဒၣ်. အဃိန့ၣ် ပှၤလၢ မၤနၢၤတၢ်ပှၤဟဲပျးတၢ်ခဲလၢာ်ခဲဆ့ဒုး ယဟ့ၣ်အီၤစူးဒုး ယဟ့ၣ်အီၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီးတဘျီဂီၢ်လီၤမးနီၤ. မ့မ့ၢ်နၤန့ၣ် ယကလဲၤကွၢ်ပၠးဒ်နတဲအသိး မဲမ့ၢ်မဲတီ မဲလိၤမဲဘျၢက့ဒီး နီၢ်နီၢ်ကီၢ်ကီၢ်တပှၢ်ကတၢၢ်န့ၣ် အဝဲ နၤန့ၣ် ယကဆှၢနၤနဖိလၢကၠိတကၠိအသး, ဒီးနၤဒီးနမိၢ်နဟံၣ်ဖိဃီဖိန့ၣ် ယကကွၢ်ထွဲနတၢ်တကၠိနသး နကဘၣ်ပျၢ်ဆါန့ၢ်ယၤတၢ်ဂီၤတကၠိနသးစ့ၢ်ကီးလီၤ. ဒီးသ့ၣ်ခိၣ်မ့ၢ်တနာ်ဒီးသ့ၣ်ခိၣ်လဲၤလီၤကွၢ်ယၤ, နအိၣ်နတဝီဖဲလဲၣ် သ့ၣ်ခိၣ်ကး, ယအိၣ်ယတဝီလၢန့ၣ် မ့ၢ်တနာ်ဘၣ်ဒီး ကးဝဲဒၣ်ဒီးယဒိၣ်ဖုတဂၤလဲၤဝဲဘၣ်လီၤ. ပှၤတဂၤန့ၣ်ဒုးသ့ၣ်ခိၣ်သ့ၣ်ညါဝဲအီၤဝဲသ့နီၤ ဒီးအဝဲ မၤဆါဘၣ်တၢ်ဂီၤဒီးသ့ၣ်ခိၣ်ဘျုးဘျီလံနီၤ. အခိၣ်ဃိန့ၣ်ဒီး သ့ၣ်ခိၣ်သူဘၣ်ဝဲဒၣ်ပှၤတဂၤတၢ်ဂီၤက့နီၤ သ့ၣ်ခိၣ်ဆါဘၣ်ဝဲက့ အခိၣ်ဃိန့ၣ်ဒီး လၢအဝဲန့ၣ်ဘျီဒီးသ့ၣ်ခိၣ်ပျၢ်က့ၤပှၤညီခဲလၢာ်ခဲဆ့ဘျီဒီးသ့ၣ်ခိၣ်ဟ့ၣ်နီၤလီၤက့ၤပှၤညီအစူၤတဂၤတဂၤတဂၤဝံၤဘျီန့ၣ်ဘျီဒီး အဝဲသ့ၣ်ခိၣ်ပာ်ဃာ်ဝဲတၢ်ဂီၤတဒုန့ၣ်ဃဲ ဖဲန့ၣ်လီၤဒီး သ့ၣ်ခိၣ်တဲဝဲကဲ နမ့ၢ်က့ၤခဲကိးနဘၣ်က့ၤတယၤနီၤ, က့ၤက့ၤဒီးက့ၤနီၤ. ဖဲန့ၣ်ဘျီဒီး လၢအဝဲဆၢကတီၢ်ဘၣ်န့ၣ်ဘျီဒီး အဝဲသ့ၣ်ဒၢးထီၣ်ကါဒီးသ့ၣ်ခိၣ်န့ၣ်က့ၤနီၤ လဲၤနီၤ, လဲၤသကိးက့ၤသကိးဝဲဒီးသ့ၣ်ခိၣ်န့ၣ်နီၤ, က့ၤလီၤသကိးဝဲလၢ အဝဲ အဒူအသဝီန့ၣ်နီၤ. ဖဲန့ၣ်န့ၣ် သ့ၣ်ခိၣ်လဲၤလီၤကွၢ်ဝဲလၢအဒူအသဝီန့ၣ်ဘျီဒီး ပှၤသ့ၣ်ခိၣ်ထံၣ်ဝဲနီၢ်ကီၢ်ကီၢ်နီၤ အဟံၣ်ဃီဒီးညၣ်မုၢ်ညၣ်ဖှ့နီၤ, အိၣ်လၢဟံၣ်ဝၣ်အပူၤ, ဒီးအမိၢ်ဃီဒီးအိၣ်လၢဒၢးကိးပူၤန့ၣ် အိၣ်တဆူၣ်အိၣ်တချ့ဘၣ်ဘၣ်, ဒီးအဝဲအီၤဒီးအဖိမုၣ်ဒီး ပှၤလဲၤထံၣ်ပှၤထံၣ်ဝဲဒၣ်အဝဲ လိဃ့လီၤဝဲကတံၤသ့ၣ်မတၤမ့ၢ်ဂ့ၤ, ဒဲးနုၢ်သ့ၣ်မ့ၢ်ဂ့ၤ, တပၢၤဟီၣ်ခိၣ်သ့ၣ်မ့ၢ်ဂ့ၤ တဖျၢၣ်တဖျၢၣ်နီၤ. မ့ၢ်ဝံၤဘျီန့ၣ်ဒီး တၢ်ဂီၤဒီးအဝဲစိပျၢ်န့ၢ်ဝဲတခါတခါ ဒိၣ်ဒိၣ်ဆံးဆံးဖဲန့ၣ် ပှၤမ့ၢ်လိၣ်ဘၣ်ဒီးကွၢ်မ့ၢ်ဂ့ၤဒီး အဝဲယၤဒုး ပှၤဟဲထီၣ်မၢလီၤန့ၢ်ဝဲ ကန့ၣ်နီၤ. အခိၣ်ဃိန့ၣ်ဒီးအဝဲသ့ၣ်ခိၣ်လီၤကွၢ်ဒီးအီၤ မ့ၢ်ကဲဃဲနီၤ, မ့ၢ်ကဲဃဲယၤန့ၣ်ဘျီဒီး သ့ၣ်ခိၣ်န့ၣ်တဲဝဲနီၤ, အီၤနၤဒုး မ့ၢ်လံတီလံနီၤ ဒ်နတဲအသိးန့ၣ်နီၤ. အခိၣ်ဃိန့ၣ် ယလီၤကီဝဲပှၤကညီ လၢအသူၣ်တီသးတီလၢအသူၣ်လိၤသးဘျၢတဲဒ်အံၤလီၤနီၤ. အခိၣ်ဃိန့ၣ် ပှၤဝဲအံၤန့ၣ် ကမၤဘၣ်တၢ်လၢယခီၣ်ထံးလီၤနီၤ. အဃိန့ၣ် တဘၣ်ကိၢ်ဘၣ် နစးထီၣ်မုၢ်တနံၤညါဒီးဆူညါန့ၣ် နကဘၣ်မ့ၢ် ပှၤကညီကၠိပျၢ်န့ၢ်ယတၢ်ဂီၤ, နကဘၣ်လဲၤလီၤအိၣ်ဒီးနမိၢ်ဒီးနဖိမုၣ်ဒီးလဲၤလီၤအိၣ်လၢခူပူၤဝ့ၢ်ပူၤ, နတအိၣ်ဘၣ်လၢဒူလၢသဝီလၢၤဘၣ်နီၤ. နတအိၣ်ဘၣ်လၢဒူလၢအိၣ်ဘၣ်လၢသဝီလၢၤဘၣ်. ဖဲန့ၣ်ဘျီဒီးနဖိမုၣ်န့ၣ် ပကဆှၢန့ၢ်အီၤလၢကၠိဒိၣ်ကၠိထီတကၠိသးလီၤနီၤ. ဖဲန့ၣ်ဘျီဒီးအဖိမုၣ်န့ၣ်အိၣ်ဒီးဖဲ 25-26 ဖဲန့ၣ်ဘျီဒီး ပှၤ အိၣ်ဘၣ်ကၠိန့ၣ်သးခုက့နီၤ. ဖဲန့ၣ်ဝဲလၢဘျီဒီးအဖိမုၣ်န့ၣ် အိၣ်ဘၣ်ကၠိလၢအတီၤထီက့နီၤ. အိၣ်ဘၣ်ကၠိလီၤ တီၤထီယံၤလီၤ နုာ်လီၤလီၤ ပှၢ်ဂုာ်ကျဲးစၢးတပှၢ်ကတၢၢ်ဖျိယံၤနၤ, ပှၤဖျိလီၤမ့ၢ်အပၢ်ဒုးကၠိပျၢ်န့ၣ် တၢ်ဂီၤဖဲန့ၣ် ပှၤလဲၤဒုးအိၣ်န့ၢ်အီၤဟံၣ်တဖျၢၣ်သ့ခိၣ်, ဟ့ၣ်လီၤဝဲဟံၣ်တဖျၢၣ်န့ၣ်ဒုးဂ့ၤမးနီၤ, တက့ၢ်ဒံဖိတဒိၣ်ဘၣ်တဆံးဘၣ်နီၤ, အိၣ်ဒၣ်ဒီးအကရၢၢ်ဖဲဘၣ်ဖိ ဖဲန့ၣ်ဘျီဒုး, အီၤဒီး အဝဲအဖိမုၣ်သဲးဒီးအမိၢ်သဲးအိၣ်ဘၣ်ဆၢဆံဆါသးသးနီၤ, အဖိမုၣ်န့ၣ်ဒုးမၤလိတၢ်အပၢ်ဒုးပျၢ်ဆါန့ၢ်ပှၤတၢ်ဂီၤနီၤ, ဖဲန့ၣ်တလါတလါဒုးသ့ၣ်ခိၣ်ဟ့ၣ်လီၤအီၤ စ့ဒုးသူဘၣ်ဝဲပီၤပီၤလီၤလီၤ, ဖဲန့ၣ်ဒီးတကးဒံးဘၣ်န့ၣ်ဒီး အဖိမုၣ်န့ၣ်မၤလိတၢ် ထီၣ်ဝဲအတီၤ 10 ဖျိ, တီၤ 10 ဖျိဒီးထီၣ်ပၠးတက္ကသိုလ်နီၤ, ထီၣ်တက္ကသိုလ်ဝံၤဘျီဒီးကဲထီၣ်ဝဲဒၣ်ကသံၣ်သရၣ်မုၣ်လီၤ, ဖဲန့ၣ် အဝဲကဲထီၣ်ဘၣ်ဝဲဒၣ်ကသံၣ်သရၣ်မုၣ်ဘျီဒုး အဝဲလီၢ်ခံလီၤဒီး အဝဲလီၢ်ခံနီၤ အဝဲသ့ၣ်နီၣ်ဘၣ်က့ၤပှၤလၢအဒူသကိးန့ၣ် အဖံဒုးယံာ်ဘျီဒုးသံယံာ် လၢဝဲဖျိအီၤတက္ကသိုလ်ဘျီ အဖံတအိၣ်လၢၤဘၣ်, ဖဲန့ၣ် အဖံတအိၣ်လၢၤဘၣ်လီၤဒုး အဝဲသ့ၣ်နီၣ်ဘၣ်က့ၤဒူက့ၤသ့ၣ်နီၣ်ထီၣ်ဘၣ်က့ၤတဝီသ့ၣ်ဝံၤဘျီဒုး အဝဲက့ၤမၤလိတၢ်ဖဲန့ၣ်ဖျိထီၣ် မၤဝဲကသံၣ်သရၣ်မုၣ်တၢ်မၤဖဲန့ၣ် တနံၣ်ခံနံၣ်ယံၤနီၤ, တနံၣ်ခံနံၣ်လီၤ အပၢ်ဒုးပှၢ်ထီၣ်ယံၤနီၤ, ဖဲန့ၣ်လီၤဒုးအပၢ်န့ၣ်ဃ့ခွဲးဒီးသ့ၣ်ခိၣ်န့ၣ်နီၤ, တဲဝဲသ့ၣ်ခိၣ် ယဖိမုၣ်ဒုး အသ့ၣ်နီၣ်ဘၣ်က့ၤဒူသ့ၣ်နီၣ်ဘၣ်က့ၤတဝီလီၤနီၤ, အဃိန့ၣ်မ့ၢ်ဒူသဝီတၢ်အိၣ်သးမၤသးယဲလဲၣ် အဲၣ်ဒိးက့ၤလီၤကွၢ်ဝဲတဘျီနီၤ, ဖဲန့ၣ်သ့ၣ်ခိၣ်တဲအီၤဒီး မ့ၢ်က့ၤဒီးက့ၤယါနီၤ ဖဲန့ၣ် ဒီးအဝဲက့ၤဝဲန့ၣ်, အဝဲဒီးအီၤဒီးအဖိမုၣ်န့ၣ်က့ၤက့ၤဘျီဒုး အဝဲက့ၤကွၢ်ဝဲ က့ၤဟးဝဲလၢဒူသဝီန့ၣ် က့ၤထံၣ်ဝဲတဝီဒုး အဝဲလီၢ်လံၤဖီဃါနီၤ ဖဲန့ၣ်ဘျီဒုး အဝဲတၢ်လဲၤထီၣ်လဲၤထီတအိၣ်ဘၣ်နီၤ, ဖဲန့ၣ်အဖိမုၣ်ဒုးတၢ်လဲၤထီၣ်လဲၤထီအိၣ်ဝဲလံဘျီဒုး က့ၤလီၤဘျီဒုး အဝဲ ဆိကမိၣ်ဝဲဒၣ် မ့ၢ်ဟဲက့ၤထီၣ်ကဒါဒုး ကဟဲက့ၤသူၣ်ထီၣ်ဝဲကၠိနီၤ, ဟဲက့ၤကွၢ်ထွဲဝဲပှၤဆူးပှၤဆါသ့ၣ် က့ၤအိးထီၣ်ကသံၣ် အဝဲ ကသံၣ်ဆှၣ်သ့ၣ်ဖဲန့ၣ်နီၤ, ကဆါန့ၢ်ပှၤညီကသံၣ်ပှ့ၤဘၣ်ဘၣ်ဖိလီၤဖဲန့ၣ်. ဖဲန့ၣ်ဘျီဒုး အဖိမုၣ်န့ၣ်ဒုး က့ၤကွၢ်ဝဲက့ၤအိၣ်ဝဲဖဲန့ၣ် တတ့ၢ်တတီၤရ့လိာ်သးဒီး ဒူခိၣ်သဝီနၢ်သဲးန့ၣ် ညံးလိာ်သးန့ၣ်ဘျီဒုး အဝဲလီၢ်ခံလီၤဒုးက့ၤထီၣ်ဝဲလီၤ. က့ၤထီၣ်က့ၤလၢဝ့ၢ်ပူၤန့ၣ်, က့ၤထီၣ်ဝဲလၢဝ့ၢ်ဘျီဒုး က့ၤဃုန့ၢ်ဝဲကသံၣ်မနုၤဒီး ဘျီဒုး ဟဲက့ၤဘျီဒုး ပှၤ ဟဲက့ၤကိးဝဲဒီးကၠိသရၣ်မုၣ်သဲးလီၤဒုး ဟဲက့ၤသူၣ်ထီၣ်ဝဲကၠိ ဟဲက့ၤသူၣ်ထီၣ်ဝဲကီၢ်နီၤ, ဟဲက့ၤအိးထီၣ်ဝဲကသံၣ်ကျးသ့ၣ်မတၤ ဘျီဒုးပှၤအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်နီၤ အါကိၢ်အါတၢ်ဘၣ်က့ၤအီၤ စံးဘျုးစံးဖှိၣ်ဘၣ်က့ၤအီၤနီၤ. ဖဲန့ၣ်ဘျီဒုး ပှၤ အဝဲပှၤမဲာ်ဆူးမဲာ်ဆါသ့ၣ်မတၤ အဝဲကူစါယါဘျါဘၣ်က့ၤဝဲနီၤ, ဒုးအီၣ်ဒုးအီဝဲကသံၣ်ဒီးတၢ်ပိာ်မုၣ်ဖိတဂၤန့ၣ်ဒီး ဒုးအီၣ်ပှၤကသံၣ်န့ၣ် အစုန့ၣ်ဘၣ်လိာ်သးဒီး အဝဲပှၤဆါက့နီၤ, ဒုးအီၣ်ဝဲပှၤကသံၣ် ဒုးအီၣ်ဝဲပှၤကသံၣ်ဘျီဒုး ပှၤခိၣ်ညါက့ ပှၤမဲာ်ဆူးမဲာ်ဆါ ပှၤဟဲအိၣ်ထိးန့ၢ်ပှၤသွံၣ်နီၤ, ဒီး ဆဲးန့ၢ်ဝဲပှၤကသံၣ်ဖးဒိၣ်သ့ၣ်မ့ၢ်ဂ့ၤ ဒုးအီၣ်ဝဲကသံၣ်အတွဲသ့ၣ်မ့ၢ်ဂ့ၤသ့ၣ်တဖၣ်န့ၣ်ဒုး ဘၣ်လီၢ်ဖီဒ့လိာ်သးက့နီၤ, ဘၣ်လီၢ်ဖီဒ့လိာ်သးလီၤ. ပှၤအါကိၢ်ဘၣ်လီၤ ပှၤတဲဝဲအံၤ တၢ်ပိာ်မုၣ်ဖိဂၤကနၣ်နီၤ မ့ၢ်ဆိကမိၣ်လၢညါတံတီၤပျၢ်ဒုး အဝဲ တကကါအံၤနီတဘျီဘၣ်နီၤ, တဘျီတခီၣ်ဒီးပဆိကမိၣ်ဆံး တဘျီတခီၣ်ဒီး ပတဲကမံၣ်တဲကမၣ်ဘၣ်အိၣ်က့ လီၢ်ခံလီၤဒီး အဝဲဃ့ဝံသးစူၤက့ၤတံတီၤပျၢ်သ့ၣ်မတၤ ဒီးတံတီၤပျၢ်တဲတဘၣ်နီတမံၤဘၣ်နီၤ. ပှၤကညီန့ၣ်ဒုး တဘျီတဘျီဒုး ပတၢ်ထံၣ်ဒီးပတၢ်ဆိကမိၣ်န့ၣ်ဒုး အဝဲတဘၣ်လိာ်သးဘၣ်အိၣ်က့နီၤ, တဘၣ်မနုၤအခိၣ်ဃိလဲၣ်, တၢ်လၢပကဲထီၣ်ပှၤဒူလၢာ်ခိၣ်ဖိအံၤ ပမုၢ်နံၤအတၢ်ကပီၤဆူညါန့ၣ် ပတထံၣ်ကၠိဘၣ်နီၤ, ပမုၢ်နံၤအတၢ်က့ၤဆူညါစ့ၢ်ကီး ပတထံၣ်ကၠိဘၣ်နီၤ. ပဆၢတဲာ်န့ၢ်လိာ်သးတၢ်အိၣ်မူလၢတတူၢ်ကလာ်, ပဆၢတဲာ်န့ၢ်လိာ်သးတၢ်အိၣ်မူလၢတဖျးမဲာ်အတီၢ်ပူၤဒုးတသ့ဘၣ်နီၤ. အဃိန့ၣ်ဒီးဖါတံၢ်တီၤပျၢ်ဒုး အသးပှၢ်ထီၣ်က့နီၤ, အဖိမုၣ်အီၤဒုး ပှၤညါအိၣ်ထီၣ်လီၢ်ခံဘျီဒုး တၢ်ပိာ်ခွါလၢခူပူၤဝ့ၢ်ပူၤတဂၤက့နီၤ, ပာ်အဲၣ်တီဝဲလၢညါခါန့ၣ်နီၤ, ပာ်အဲၣ်တီတတဲပၠးအပၢ်နီတဘျီဘၣ်နီၤ, လၢလီၢ်ခံအတၢ်ဖံးတၢ်မၤဘၣ်လီၢ်ဘၣ်စးလီၤ အပၢ်သ့ၣ်အိၣ်ဘၣ်က့ၤဆ့ဆါသးသးလံဘျီဒုး ဖဲဒီးတဲပၠးဝဲဒၣ်အပၢ်လီၤ, တဲဝဲပၢ်ဧၢ, ခဲအံၤဒုးယကတိၤ ယကဒိးတ့ဒိးဖျီယသး ယကအိၣ်ဃုာ်ဆိဃုာ်ဒီး ယတၢ်ပိာ်ခွါလီၤ. ဖဲန့ၣ်အပၢ်တဲအီၤလၢ နတၢ်ပိာ်ခွါအိၣ်ဆံးယံာ်လဲၣ် နတတဲပၠးပၢ်နီတဘျီ နတၢ်ဟဲတီၤ တဲဒၣ်ဖးယံာ်လံနီၤ, ပတတဲပၠးဘၣ်နၤဘၣ်, ဘၣ်ယိၣ်လၢနသးသူၣ်ကဘၣ်ဒိ နသးကဘၣ်ဒိနီၤ. အဃိန့ၣ်ဃီဒီး ဖဲန့ၣ်ဃီဒီး အဝဲဒုးထံၣ်ဝဲအပၢ်လၢတၢ်ပိာ်ခွါ ပှၢ်တၢ်ပိာ်ခွါန့ၣ်ဒုး မ့ၢ်ဝဲတၢ် မ့ၢ်ဝဲဘၣ်တဲဒုးလၢ ခူပူၤ မ့ၢ်တဲဒုးကဲဝဲဒၣ်ဒီကထၢတဂၤက့ အခိၣ်ဃိန့ၣ်ဘျီဒုး အဝဲဒၣ် ကဲဝဲဒီကထၢအခိၣ်ဃိန့ၣ် အဝဲဟဲအိးထီၣ်ဝဲကသံၣ်ကျးဖဲန့ၣ် မၤဒိၣ်ထီၣ်က့ၤဝဲဒီး ဟဲသူၣ်ထီၣ်ဝဲတၢ်ဆါဟံၣ်ဖဲန့ၣ်ဒီး ဟဲသူၣ်ထီၣ်ဝဲကၠိဖဲန့ၣ်ဒီး ပှၢ်ဟဲပှဲၤလီၤ စ့ဟဲမၤဒိၣ်ထီၣ်ဖဲအဒူအသဝီန့ၣ်ဒုး အိၣ်ထီၣ်ဒီးကၠိ အိၣ်ထီၣ်ဒီးကီၢ်ကၠိဒုး အိၣ်တုၤလၢလွံၢ်တီၤနီၤ. ဖဲန့ၣ် ပှၤမၤလိဘၣ်ဝဲဒၣ်လံာ်ကီၤလၤဝါ လံာ်ပယီၤသ့ၣ်မတၤ လံာ်တၢ်ဒိးဝါသ့ၣ်မတၤမ့ၢ်ဂ့ၤ ဒီးလံာ်အဂုၤအဂၤဒီဒူၣ်ညါနီၤ. ဘၣ်ဆၣ်သနာ်က့ ပှၤကညီကျိာ်ဒုး ပှၤတသိၣ်လိဘၣ်ဖဲန့ၣ်နီၤ. ဘၣ်ဆၣ်သနာ်က့အီၤဒီး ပှၤသိၣ်လိခူသူၣ်ဝဲတစဲးတစဲးတစဲးယါန့ၣ်နီၤ, ပှၤသိၣ်လိခူသူၣ်ဝဲတစဲးတစဲး ဒီးပှၤမၤဝဲကယီကယီယါန့ၣ်, အခိၣ်ဃိဒုးပှၤဖဲနီၣ်ကၠိအိၣ်ထီၣ်က့ၤက့ၤ တၢ်ဆါဟံၣ်အိၣ်ထီၣ်က့ၤ ပှၤဆူးပှၤဆါသ့ၣ်တဖၣ် မဲာ်ဆိက့ၤဆါဘီဃီဒုး ဟဲလၢအအိၣ်နီၤ, ဒီးလၢခံလီၤဒီး ဒုးအိၣ်ထီၣ်ဘၣ်ဝဲတၢ်ဆါဟူးတၢ်ဆါဟံၣ်သ့ၣ်မတၤမ့ၢ်ဂ့ၤနီၤ, ဖဲန့ၣ်ဃီဒုး တံၤတီၤပျၢ်အဖိမုၣ်ဒုး ဒီးအဝဲအတၢ်ပိာ်ခွါဒုး ဒိးတ့ဒိးဖျီသးဖဲ လၢအဝဲကစၢၢ်ခိၣ်န့ၣ်ဒုး ပှၤဟဲအီၣ်မူးအီၣ်ပှဲၤနီၤ, ပှၤဟဲအဝဲ သူၣ်ခုသးခုဒီးအဝဲသ့ၣ်နီၤ, ပှၤဟဲသူၣ်ခုသးခုဒီးအဝဲသ့ၣ်ဘျီဒုး ပှၤဟဲသူၣ်ဖှံသးညီဒီးအဝဲသ့ၣ်န့ၣ်, အဃိနီၤဒီး အဝဲသ့ၣ်နီၤဒုး ကဲထီၣ်ဘၣ်က့ၤဝဲဒၣ် ပှၤလၢ ဒူသဝီစုဒုစုတီၤ ဒူသဝီအဝဲ တၢ်ကဲဘျုးကဲဖှိၣ်ဒူသဝီခိၣ်နၢ်ဖဲဖဲန့ၣ်က့နီၤ, လၢလီၢ်ခံဘျီဒုး မၤသးဒ်ပှၤကညီဒုး မ့ၢ်ဘၣ်တဲဒုး အဝဲတသိးဝံၤ ပှၤတသိးလဲၤဒီးပှၤတသိး အဝဲဟဲလီၤဝဲနီၤ, အခိၣ်ဃိန့ၣ်ဒီး အဝဲဖဲန့ၣ်လီၤဒုး အိၣ်ယံာ်အီၣ်ယံာ်အီၣ်ဘျီဒုး မၤသးအဝဲကွၢ်ဝဲဒၣ်တၢ်ခဲလၢာ်ဘၣ်လီၢ်ဘၣ်စးလီၤဒုး အဝဲပှၤလၢအိၣ်လၢလီၢ်ခံသ့ၣ်တဖၣ်ဒီး သ့ထီၣ်ဘါထီၣ်အိၣ်လံဘျီဒုး အဝဲအးလီၤက့ၤပှၤညီဖဲန့ၣ်တဖၣ်ကစၢ်က့ၤ အိၣ်က့ၤလၢခူပူၤဝ့ၢ်ပူၤဘျီ လၢလီၢ်ခံပှၤတသ့ၣ်ညါသ့ၣ်ခီလီၤနီၤ, ဖဲန့ၣ် မ့ၢ်အတၢ်ဆါဟူးတၢ်ဆါဟံၣ်သ့ၣ်မတၤမ့ၢ်ဂ့ၤ, မ့ၢ်ဝံၤဘျီလီၤဒီး အဝဲအကၠိအကီၢ်သ့ၣ်မတၤမ့ၢ်ဂ့ၤ ဖဲန့ၣ်လီၤဒုး အိၣ်ဘၣ်က့ၤဝဲဖဲန့ၣ်နီၤ, ဒီးဖဲန့ၣ်လၢပှၤလၢလီၢ်ခံဘျီဒုး အီၤ ပှၤကွၢ်က့ၤဝဲနီၤ, တၢ်လၢပှၤကညီအံၤနီၤ ဒီပုၢ်ဒီဝဲၢ်သ့ၣ်နီၤ ပူန့ၣ်ကတၢၢ်ဝဲဖဲန့ၣ်လီၤ. မ့ၢ်ဖါတံၢ်တီၤပျၢ်လၢလီၢ်ခံဒုး အဝဲဟဲက့ၤသံဝဲဖဲဒူသဝီန့ၣ် ဘၣ်တဲနီၤ, ဟဲက့ၤသံဝဲဖဲဒူသဝီန့ၣ် အဖိမုၣ်မၤဘူၣ်မၤဘါထီၣ်က့ၤအီၤ, ခူၣ်လီၤဘါဘၢက့ၤအီၤဖဲဖဲန့ၣ်ဘျီဒီး အဝဲအမိၢ်နာ်က့သ့ၣ်သံလၢ ဝ့ၢ်ပူၤနီၤ, သံလၢဝ့ၢ်ပူၤ ဘၣ်ဆၣ်သနာ်က့ ပှၤဟဲက့ၤခူၣ်လီၤဝဲဒၣ်လၢ အဝဲကစၢၢ်ကျါလီၤမ့ၢ်နီၤ လၢအကစၢ်သဝီန့ၣ်, ပှၤတံၤတီၤပျၢ်ဒီးအဖိ တံၤတီၤပျၢ်ဒီးအမိၢ်န့ၣ် ပှၤခူၣ်လီၤသီခိၣ်ဘူးဃီလီၤသးလီၤနီၤ. ဖါတဲဒုး လီၢ်ခံလီၤအဖိမုၣ်န့ၣ်ဒုး အပၢ်တအိၣ်ဖဲန့ၣ်ဒီး အဝဲတအိၣ်ဖဲန့ၣ်လၢၤဘၣ်နီၤ. အဝဲ ခီဖျိအဝဲသ့ၣ်န့ၣ် မၤသ့အီၣ်ဘၣ်လံခိၣ်ဃိဒီး အစူးအစဲသ့ၣ်တဖၣ်န့ၣ် အဝဲအးလီၤက့ၤဒီးပှၤဒူဖိသဝီဖိဖဲန့ၣ်ဘျီဒုး ဟ့ၣ်မၤဘူၣ်မၤတီၢ်လီၤက့ၤဝဲနီၤ. ဒီးပှၤအိၣ်ဖဲန့ၣ်တဖၣ်အံးထွဲကွၢ်ထွဲက့ၤဝဲနီၤ. အခိၣ်ဃိန့ၣ် ဒီပုၢ်ဒီဝဲၢ် ပတၢ်တဲဒုးကတၢၢ်ဝဲဖဲအံၤလီၤ. ဘၣ်မနုၤအခိၣ်ဃိလဲၣ်နီၤ ယအဲၣ်ဒိးတဲက့ၤပူဖိအဝဲန့ၣ် ကဲထီၣ်ယတၢ်ဒိတၢ်တဲာ်ဒိၣ်မးနီၤ. ဘၣ်မနုၤအခိၣ်ဃိလဲၣ်န့ၣ်ဒီး တၢ်လၢပကဲထီၣ်ပှၤခူပှၤကညီအံၤန့ၣ်နီၤ အဝဲပတထံၣ်တၢ်လၢဆူမဲာ်ညါမး ဘၣ်ဆၣ်သနာ်က့န့ၣ် တၢ်ယိတၢ်တီဒီးတၢ်စူၢ်တၢ်နာ်နီၤ ဒီးတၢ်သူၣ်စူၤသးစူၤနီၤ တၢ်ကိးသူၣ်ကိးသး တၢ်ပၢၤသူၣ်ပၢၤသးနီၤ တၢ်အဲၣ်တၢ်ကွံလၢခိၣ်လၢဃၢၤသ့ၣ်တဖၣ် တၢ်နံၤကမှံနါဆၢနီၤ တၢ်ဆီၣ်လီၤသူၣ်ဆီၣ်လီၤသးသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ပတၢ်ဂ့ၤတၢ်ဝါ မ့ၢ်ဝဲဒၣ်ပတၢ်ထူးတၢ်တီၤတခါစ့ၢ်ကီးလီၤ. အခိၣ်ဃိန့ၣ်နီၤ တၢ်လၢကစၢ်ထူကစၢ်ယွၤသ့ၣ်အံၤန့ၣ်နီၤ တကွၢ်ဝဲဒၣ်ပှၤကညီအမဲာ်ဘၣ်နီၤ ကွၢ်ဝဲဒၣ်ပှၤကညီအသူၣ်အသးလီၤ. ဖါတံၢ်တီၤပျၢ်ဒုး မ့ၢ်ဘၣ်တဲဒုး အတၢ်သ့တၢ်ဘၣ်အဂၤလီၤဆီဒိၣ်ဘၣ် အိၣ်ဒီးတၢ်စိာ်ပျၢ်တၢ်ဂီၤလီၤနီၤ. ခီဖျိလၢအတၢ်စိာ်ပျၢ်တၢ်ဂီၤ အိၣ်ဒီးတၢ်သူၣ်တီသးတီအခိၣ်ဃိန့ၣ် အိၣ်ဒီးတၢ်ဂုာ်ကျဲးစၢးအခိၣ်ဃိန့ၣ်ဒီး လၢလီၢ်ခံန့ၣ်နီၤ အဝဲမၤနၢၤဘၣ်ဝဲတၢ်ဒီး အဖိမုၣ်စ့ၢ်ကီးန့ၣ်ဒီး အဝဲကဲထီၣ်ဘၣ်ဝဲဒၣ်ဒူသဝီ စုဒုစုတီၤလီၤ. အခိၣ်ဃိန့ၣ်နီၤ ပတၢ်အိၣ်မူန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ပဆၢတဲာ်ဆိတၢ်ခဲအံၤတသ့ဘၣ်. အခိၣ်ဃိန့ၣ် သးမံတၢ်လၢအိၣ်ဒီးပှၤနီၤ, အိၣ်ဒီးတၢ်ပညိၣ် အိၣ်ဒီးတၢ်တိာ် အိၣ်ဒီးတၢ်မုၢ်လၢ်နီၤ, ပတၢ်တစဲးဖိဘၣ်ဆၣ်သနာ်က့န့ၣ်ဒီး ပမ့ၢ်ပာ်လုၢ်ပာ်ပှ့ၤအီၤ ပမ့ၢ်ဂုာ်ကျဲးစၢးအီၤဒီး ပနာ်နီၢ်နီၢ်လၢ ယနာ်နီၢ်နီၢ်လၢကညီ library နာ်နီၢ်နီၢ်လၢ ကကဲထီၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်သ့ဝဲန့ၣ်လီၤ. ဒ်သိးလၢဖါတံၢ်တီၤပျၢ်ဒီးအဖိမုၣ်ဖီၣ်ယၤ ဒီးပၢ်ဖိပၢ်ကမဲဒီး ဖိၣ်ဃဲမုၣ်ဖိတဂၤအံၤန့ၣ် လၢလီၢ်ခံန့ၣ် ကဲထီၣ်ဘၣ်က့ၤဝဲဒူသဝီစုဒုစုတီၤ ကဲထီၣ်ဝဲဒူသဝီတၢ်တိစၢၤမၤစၢၤ ကဲထီၣ်ဝဲဒူသဝီခိၣ်နၢ်ဖဲန့ၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဂ့ၤ, အခိၣ်ဃိန့ၣ်ဒီး ဖဲလၢတၢ်သ့တၢ်ဘၣ်အိၣ်ဒီးသုန့ၣ် ဂုာ်ကျဲးစၢးမၤအီၤလၢအဂ့ၤကတၢၢ်နီၤ. တကးဒံးဘၣ်န့ၣ် ယအဲၣ်ဒိးတဲထွဲပၠးဝဲဒၣ်နီၤ, လၢယဟဲထံသၢဘ့ၣ်ကီၢ်သၢဘ့ၣ်အံၤ ယဟဲထံၣ်ဘၣ်က့ၤဝဲ မိၢ်ပၢ်တနီၤနီၤန့ၣ်ဒုး တကျၢကီၤလၤဝါနီတတိၢ်ဘၣ်, မိၢ်ပၢ်တနီၤနီၤန့ၣ် သ့လံာ်သ့လဲနီတတိၢ်ဘၣ်နီၤ. အဝဲ ဂုာ်ကျဲးစၢးဝဲတပှၢ်ပှၢ်လၢလီၢ်ခံလီၤန့ၣ်နီၤ, အဝဲကဲထီၣ်ဘၣ်က့ၤဝဲဒၣ် အဝဲ ဒူသဝီဒီး ကဲထီၣ်ဝဲထံကီၢ်ဖဲဖဲအံၤ အထံဖိကီၢ်ဖိတကးဒံးဘၣ်ဒီး ကဲထီၣ်ဘၣ်ဝဲဒၣ် ထံကီၢ်အပှၤလုၢ်ဒိၣ်ပှ့ၤဒိၣ်စ့ၢ်ကီးလီၤ. နီၢ်နီၢ်ဃီန့ၣ် ယထံၣ်ဘၣ်ဝဲဒၣ်မိၢ်တဂၤက့ၤနီၤ, အဝဲယိယိဖိလီၤနီၤ, အဝဲမၤလၢတၢ်မၤလီၤတသ့ကီၤလၤဝါနီတတိၢ်ဘၣ် နီၢ်ကါတသ့ဘၣ်, လၢအဖိတဒိၣ်ဒံးဘၣ်အခါန့ၣ်ဒုး လဲၤဒၢးကါဒီးပှၤညီ တုၤလၢအဖိဒိၣ်ဒီးအဖိဆှၢထီၣ်ဆှၢလီၤနီၤ, လၢလီၢ်ခံအဖိသ့ၣ်တဖၣ်န့ၣ်နီၤ ကဲထီၣ်ဘၣ်က့ၤဝဲဒၣ် အဝဲ ထံကီၢ်အစုဒုၣ်စုတီၤဖဲအိၣ်ဝဲစ့ၢ်ကီးလီၤ. အဝဲန့ၣ်နီၤ ယထိၣ်သတြီၤဘၣ်က့ၤ ဒီးယအဲၣ်ဒိးတဲပၠးသု ဒီးပုၢ်ဝဲၢ်သုစ့မ့ၢ်ဝံၤစါန့ၣ်ဒီး အဝဲ နသု like သု share နီၤ တကးဒံးဘၣ်ဒီးသု subscribe စၢၤအါထီၣ်ယၤယ့ၣ်နီၤ. ဒီးအဝဲယၤဒုးယတဲတၢ်သ့ၣ်ကျါဒုး မ့ၢ်ဝဲဒၣ်ဒ်သိးလၢတၢ်လၢအကကဲထီၣ်ဝဲဒၣ်ယတၢ်ဂံၢ်တၢ်ဘါ ဒီးဒ်ယကနၣ်ဝဲမုာ်လီၤ ကဲထီၣ်ယတၢ်မၤလိမၤဒိးအဃိန့ၣ် ယနီၤလီၤခီလီၤစ့ၢ်ကီးလီၤနီၤ. ယနာ်လၢ ပုၢ်ဝဲၢ်ကကဲထီၣ်သုတၢ်ဂံၢ်တၢ်ဘါတခါခါစ့ၢ်ကီးန့ၣ်လီၤ. တၢ်ဘျုးမး ယွၤဆိၣ်ဂ့ၤက့ၤဒီပုၢ်ဒီဝဲၢ်ကိးဂၤဒဲးတက့ၢ်.